สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย ขอถวายความเคารพพระเถรานุเถระ ครูบาอาจารย์เจ้าทุกรูปทุกองค์ เจริญพร คณะศรัทธาสาธุชนคนดีทั้งหลาย ที่ฟังวิทยุในตอนเช้า ทุกวันเสาร์ เวลา 5 โมงถึง 6 โมงเช้า รายการเสียงธรรมจากวัดจันทร์ ออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ในเช้าวันเสาร์นี้ก็มีโอกาสได้มาพบมาปะกันอีกครั้งหนึ่งแล้ว ก็ขอขอบคุณสถานีวิทยุทุกคลื่นทุกสถานีที่ฮับสัญญาณ ณ ขณะนี้ ขอขอบคุณท่านอาจารย์พระครูอภิวัฒนวิกรมที่เชื่อมสัญญาณเป็นแม่ไข่นะ เป็นเก๊าเป็นประธานในการเชื่อมสัญญาณสู่สถานีต่างๆ ท่านอาจารย์พระครูวิสุวัฒน์วรกิจโจ FM 104.50 เมกะเฮิรตซ์ ที่วัดฝายหินโตย เพราะฉะนั้นในรายการเสียงธรรมจากวัดจันทร์ เป็นภาคภาษาปากะญอ ก็ขอขอบคุณอนุโมทนาในการปันเวลาอันเป็นประโยชน์ในการกระจายสู่สถานีต่างๆ เพราะฉะนั้นในวันนี้ก็จะขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်မ့ၢ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုလၢလာ်လၢထး လၢအဘူးအစ့ၤကိးလၢဂၤ ကိးလၢတီၤ တၢ်လၢတၢ်ဟူးတၢ်ဂဲၤ တၢ်ဖံးတၢ်မၤ မုၢ်ဆ့ၣ်ဂီၤဟါ အိၣ်ဒီးအညီ အိၣ်ဒီးအနး ဘၣ်မံမံဘၣ်ကးကးညီ မၤစဲး မၤချဲ ဘၣ်မံဘၣ်ကးဒီးမၤနးမၤကျံၤ စလၢကန့ၢ်ဘၣ် စလၢကလၢထီၣ်ပှဲၤထီၣ် အိၣ်ဒီးတၢ်ဖံးတၢ်မၤတၢ်ဟူးတၢ်ဂဲၤ ကနံၣ်လီၤကပၢၤလီၤနၤ အန့ၣ်တၢ်ဖံးတၢ်မၤလၢတၢ်ပျီပူၤ လၢပဆူၣ်ပချ့ လၢပဘ့ၣ်ပကု ပဖံးပညၣ် မ့ၢ်ယၤတၢ်ဖံးတၢ်မၤဒီးတခါဒီး လၢပကဘၣ်မၤမ့ၢ်ဝဲဒၣ်လၢ တၢ်လၢသူၣ်လၢသး မ့ၢ်ပသးဂံၢ်အဘါဂ့ၤဂ့ၤ တၢ်စ့ၢ်ကီးစံၣ်ညီၣ်တၢ်နၢ်ပၢၢ်ခီဖျိဘၣ်မံဘၣ်ကးကး ညီက့ၤ နၢ်ပၢၢ်ခီဖျိစံၣ်ညီၣ်ညီကီၢ်ခံ မ့ၢ်ယၤဘၣ်မံဘၣ်ကးဒီးနးကျါလီၤ စလၢကစံၣ်ညီၣ် စလၢကနၢ်ပၢၢ် စလၢကခီဖျိ စလၢက နၢ် လၢထီၣ်ပှဲၤထီၣ် လၢပတၢ်အိၣ်တၢ်ဆိးတဂၤတဂၤနၤ လီၤဆီဝဲဒၣ်လၢတၢ် စံၣ်ညီၣ်ခီဖျိလၢသူၣ်လၢသး ပသးဂံၢ်အဘါခဲအံၤ အကဲပတၢ်မၤတမံၤဒီးက့ၤ အန့ၣ်တၢ်နၢ်ပၢၢ်တၢ်ခီဖျိတၢ်စံၣ်ညီၣ်ဘၣ်ဘျီပတိၢ်နီၣ် တၢ်လၢအနးအနး တၢ်လၢအနးဘၣ်မံဘၣ်ကး ပပူၤဖျဲး ပမ့ၢ်ဆိကမိၣ်လၢတၢ်လၢအပူၤကွံာ် ပတၢ်အိၣ်မူမုၢ်ဆ့ၣ်ဂီၤဟါအံၤ ပပူၤကွံာ် တၢ်လၢအပူၤကွံာ်န့ၣ်ဒီး တၢ်လၢအနးန့ၣ် ခုးထီၣ်ခုးလီၤ ဒီးတၢ်ပျီပူၤ ဒီးတၢ်ကိးပူၤ တၢ်ပျီပူၤန့ၣ် လဲၤတကး နးတကး တၢ်ကိးပူၤလၢသူၣ်လၢသးတနးတကး ဘၣ်မံဘၣ်ကးလၢနးသူၣ်နးသးရၣ် တၢ်နးသူၣ်နးသးခုးထီၣ်ခုးလီၤ အန့ၣ်တၢ်နးလၢသူၣ်လၢသး ဘၣ်နီၢ်နီၢ် သူၣ်ဟးဂီၤသးဟးဂီၤ သူၣ်တမုာ်အသးတမုာ် သူၣ်လီၤဘှံးအသးလီၤဘှီး ဒီးပပူၤဖျဲးစ့ၢ်နီၤ ပူၤဖျဲးလံ တခဲ လၢလၢဆိကမိၣ်လၢတၢ်လၢအပူၤကွံာ် ကထီၣ်ကလီၤဒီးတၢ်နးတၢ်ဘီၣ်ဒီးကနံၣ်လီၤကပၢလီၤ တၢ်ဖံးတၢ်မၤဒီးလၢတၢ်ပျီပူၤဒီးမီၢ် ကထီၣ်ကလီၤ ပပူၤဖျဲးလံ ပူၤဖျဲးကထီၣ်ကလီၤ အန့ၣ်တၢ်ဘၣ်မံဘၣ်စးဒီးညီ ဘၣ်မံဘၣ်စးဒီးနးအိၣ်ဝဲဒၣ်ဒ်န့ၣ် အန့ၣ်တၢ်တဂၤတဂၤတဘျီတဘျီလၢပကထီၣ်ကဲပှၤကညီကိးကျၢၤန့ၣ် ပတိၢ်နီၣ်ဘၣ် တၢ်လၢတၢ်နးအနးန့ၣ် အကဲဒၣ်တၢ်တမံၤဒီး မ့ၢ်လၢပဆံၣ်ပကျၢၤ မ့ၢ်လၢပအိၣ်စ့ဆိးစ့ဘၣ်ဘျီ ပတိၢ်နီၣ်တၢ်လၢပ အဂၤ လၢအနးအနးပူၤဝဲဒၣ် ပှၤကညီလၢတတိၢ်နီၣ်တၢ်နးဘၣ် တိၢ်နီၣ်ထဲတၢ်မုာ်န့ၣ် ဘၣ်ဘျီမ့ၢ်တိၢ်နီၣ်တၢ် အဂၤ နး တၢ်လၢ လီၤ လိာ်ကမံလိာ်ကမၣ်ဘၣ်မ့ၢ်ကဒီး မၤပူၤဖျဲး ပကခီဖးဝဲတခါ ခါဖးဝဲဒၣ် ခီဖးဝဲဒၣ်တဖးဘၣ် အိၣ်နီၤ ကဲတဂ့ၤတၢ်လီၤအုၣ်လီၤစၢၤခၢၣ်ထီၣ်ကလီၤ ပှၤကညီမ့ၢ်တိၢ်နီၣ်ဘၣ်တၢ်နး လၢအပူၤကွံာ်ပူၤကွံာ်နးနးန့ၣ်ဒီး ခီပညီ ဆူၣ်ဆူၣ်သးဆူၣ် ဆူၣ်ဆူၣ်သးဆူၣ် ဆူၣ်ချ့အိၣ် မၤပူၤဖျဲးက့ၤဝဲဒၣ်စ့ တၢ်လၢတၢ်နး လၢပကပူၤဖျဲး လၢပကဘၣ်မၤ ပကဘၣ်မၤဒ်လဲၣ်ကလဲၣ်လၢကပူၤဖျဲးက့ၤတၢ်နး တၢ်လၢပမၤနးနးနးန့ၣ် ခုဒီးခုလီၤမ့ၢ်က တၢ်ဆၢကတီၢ်နံၤညါတဲက့ၤနၤ တဲဒၣ်ခွံကး 12 ကး 12 ကးလၢတၢ်နးနး လၢပကမၢ ပကခီဖး ခါဖးတုၤလၢအလၢထီၣ်ပှဲၤထီၣ် လၢအလၢထီၣ်ပှဲၤထီၣ် လၢအစ့လၢအပူၤဖျဲး တမံၤတမံၤတကးကး ဘၣ်မံဘၣ်ကး နကတိၢ်နီၣ်ကီးဧါ, ဘၣ်မံဘၣ်တတိၢ်နီၣ်ဒံးဘၣ်, မ့ၢ်တတိၢ်နီၣ်ဒံးဧါဒီး ပကပလီၢ်ပဒီကီး, ပမ့ၢ်တိၢ်နီၣ်လံ ပူၤဖျဲးလံဒီး ဂ့ၤလံ, ပူၤဖျဲးမီၢ်လံန့ၣ် အပှဲၤဒၣ်, အန့ၣ်တဲက့ၤနၤတၢ်ဆၢကတီၢ်တီၢ်ခဲအံၤ 12 ကး, တၢတမံၤန့ၣ်လၢအတခိၣ်နီၤ တၢတမံၤန့ၣ် နကဘၣ်အၢၣ်လီၤသူၣ်အၢၣ်လီၤသး ဒိးထူၣ်သူၣ်ဒိးထူၣ်သး လၢတၢ်လၢ နမၤတဘူၣ်ဘၣ်န့ၣ် တၢ်လၢအဒူန့ၣ် တၢ်လၢမၤတဘူၣ်ဘၣ် တၢ်ပလံၤန့ၣ် တၢ်ပလံၤန့ၣ် လၢပမၤတဘူၣ်ဘၣ်န့ၣ် တၢ်လၢမၤတဘူၣ်မၤတသ့န့ၣ် ပမၢတမၤပှၤတန့ၣ် အန့ၣ်အကဲတၢ်နးကျါအီၤ လၢနကအၢၣ်လီၤနသး မၤတၢ်တခါအံၤ လၢတလီၤတမၤနီၢ်ကီၢ်မၤတဘူၣ်ဘၣ် အန့ၣ်တၢ်နး ပကမၤပူၤဖျဲးဒ်လီၤ. အန့ၣ်ဘၣ်ဘျီပကတိၢ်နီၣ်တၢ်လၢပမၤတဘူၣ်ဘၣ် ပမၢပမၤ ဘၣ်မၤ မၤတဘူၣ်ဘၣ်န့ၣ် ပဘၣ်မၤ မၤတဘူၣ်ဘၣ်ခါအံၤန့ၣ် အန့ၣ်န့ၣ် ဘၣ်ဘၣ်ပခုထီၣ်န့ၣ် ပကတိၢ်နီၣ် ဘၣ်နၤတိၢ်နီၣ်ဝဲဒၣ်လံ မၤတဘူၣ်ဘၣ် ဘၣ်မၤ ပလံကျါ ဒီးဘၣ်မၤ ခါအံၤန့ၣ် နးကျါအီၤ အန့ၣ်တၢ်လၢပတဲတၢ်လၢအနးဒၣ်တမံၤ ခံမံၤတမံၤန့ၣ်ဒၣ် မ့ၢ်ဟဲထၢၣ်ချ့နာ်က့လၢ နဟဲထၢၣ် ကိးမးနံၤကိးမးနံၤ အနးယၤ ပှၤကညီလၢတလီၤတဲာ်ဂဲၤထၢၣ်ဘၣ် ဂဲၤထၢၣ်ဂီၤဘၣ်န့ၣ် တၢ်နးကျါအီၤ နမၤဒ်လဲၣ်ကလဲၣ် နကဘၣ်ဂဲၤထၢၣ်ဂီၤနာ်က့လၢ ဂဲၤထၢၣ်ကိးမးဂီၤဂီၤ နဟဲထၢၣ်လၢ တၢ်တကပီၤဒံးဘၣ်န့ၣ် ပှၤကညီန့ၣ် ကိးဂၤန့ၣ်ဘၣ်ဘျီန့ၣ် မ့ၢ်ကပှၤလၢအဟဲထၢၣ်ဂီၤန့ၣ် ပကတံတၢ်မၤဒ်သိးပှဲၤန့ၣ် တၢ်ဆၢကတီၢ်4 နၣ်ရံၣ်တခီ ဒီးလွံၢ်တၢ်ပျိးနၣ်ရံၣ်ကလၢညါန့ၣ် ပျိးနၣ်ရံၣ်က4 နၣ်ရံၣ် ဟဲထၢၣ် 4 နၣ်ရံၣ်ဒီးတဂီၤခံဂီၤ မ့ၢ်တုၤလၢအလီၤတဲာ်ဘျီ လီၤတဲာ် မ့ၢ်မုၢ်ကံမီၢ်လဲၣ်ဒီး တုၤတၢ်ဆၢကတီၢ်ဒီး ဖုသနီၣ်ဒီး ဘၣ်ဘျီယထိၣ်စီၣ်ထိၣ်လီၤဒီးကဲး ဒီးဘၣ်လီၤဖုသနီၣ်ထီၣ် ဒီးဖုသနီၣ်ထီၣ်ပှဲၤနၣ်ရံၣ်ဒီး ကွၢ်အလီၢ် ဘူးထီၣ်ကတုၤနွံ4 နၣ်ရံၣ် 4 နၣ်ရံၣ်ဘၣ်ဘျီ 4 နၣ်ရံၣ် မ့ၢ်ဒ်4 နၣ်ရံၣ်ဘၣ် နၣ်လံကပျူၤစဲမး ဘၣ်ဘျီအဟဲထၢၣ်ဂီၤန့ၣ်ဂ့ၤ အတစဲးဒံးဘၣ်ဟဲတုၤန့ၣ် အဟဲကွၢ်အံၤ အလီၢ်အအိၣ်ဂ့ၤတအါနၣ်ထံလၢ အလီၤတ့ၢ်အီၤတခါန့ၣ် ဟဲတုၤဂီၤလီၤတ့ၢ်ဂီၤ, ပှၤကညီလၢဟဲတုၤမုၢ်ထီၣ်လီၤတ့ၢ်မုၢ်ထီၣ်, အန့ၣ်ပကမၤဒ်လဲၣ်ကလၢအလီၤလီၤတ့ၢ် ပတဲတၢ်လီၤတ့ၢ်န့ၣ် ပဘၣ်မၤလီၤတ့ၢ်တၢ်လၢအဂ့ၤ, နမၤလီၤတ့ၢ်တၢ်လၢအဂ့ၤဒီး လီၤတ့ၢ်လၢအဂ့ၤ, မၤလီၤတ့ၢ်တၢ်လၢအအၢဒီး လီၤတ့ၢ်လၢအအၢ, နပှၤကညီလၢအဟးမုၢ်ခံ ဟးမုၢ်နၤ ဟး club ဟး bar န့ၣ် အတၢ်လီၤတ့ၢ်န့ၣ် တုၤလၢတၢ်ဆၢကတီၢ်မ့ၢ်အိၣ်ဒီးကဲ မ့ၢ်တမၤတၢ်ကဃၢၤဒီး အတၢ်လၢဟး တၢ်အီၣ်တၢ်အီတၢ်လၢတၢ်မူတၢ်ကွဲ တၢ်လီၤတ့ၢ်အီတၢ်မူတၢ်ကွဲ, ပှၤကညီလၢအလီၤတ့ၢ်လၢတၢ်မၤဘူၣ်မၤဘါ ပတဲတၢ်တၢ်မၤဘူၣ်ဒီး လဲၤမၤဘူၣ် ပလဲၤဃုဘၣ်ဂၤဟဲဘါတၢ် ဘါတၢ်ဂီၤခီဟါခီ, တုၤဒၣ်ဆၢကတီၢ်ဒီး ဘၣ်တမိၣ်လဲၤစး, အမၤစးဒ်န့ၣ် နမၤအိၣ်လၢနကစၢ်အီၤ တၢ်ခါန့ၣ် တၢ်စပှၢ်တၢၢ်နတနာ်အီၤ နထိၣ်စီၤထိၣ်လီၤ တၢ်ကိးမံၤကစၢ်မ့ၢ်ဘၣ်ထိၣ်လီၤ, နမၤလီၤတ့ၢ်တၢ်လၢအဂ့ၤဒီး နစးအိၣ်လၢတၢ်အဂ့ၤန့ၣ်, အန့ၣ်ဘၣ်လီၤပတဲ ပဒံဖိသၣ် နဘၣ်မၤလီၤတ့ၢ်လၢ တၢ်လၢအဘၣ်အဘၣ်အဂ့ၤအဂ့ၤ, အန့ၣ်နဘၣ်မၤလီၤတ့ၢ်နသး, လီၤတ့ၢ် မုၢ်ထီၣ်ဒီးမုၢ်ထီၣ်, အန့ၣ်ဒီး နဘၣ်မၤလီၤတ့ၢ်ဒ်လဲၣ် မ့ၢ်ကတိခိၣ်န့ၣ် အကနၣ်တကဲး, နဘၣ်ဖုးနီတမံၤ မ့ၢ်တဲလၢစိၤကၠီတဲန့ၣ် နဘၣ်ဖုးနီတကဲးန့ၣ် အန့ၣ်န့ၣ် မၤဒ်လဲၣ် တၢ်ကဲတၢ်နါတမံၤလၢ နမ့ၢ်ဟဲထၢၣ် မုၢ်ထီၣ်နဘၣ်ဟဲထၢၣ် ဖုးဟဲထၢၣ်လၢအဂီၢ်, အန့ၣ်မၤလီၤတ့ၢ်, လီၤတ့ၢ်, အန့ၣ်အနါက့ၤဒီး မ့ၢ်လီၤတ့ၢ်လီၤတ့ၢ်ဒီးညီ တၢ်ကိးမံၤကိးကၢ်န့ၣ်, တၢ်တိခိၣ်န့ၣ် နၤကလီၤမၤတၢ်စ့ တအိၣ်နီတဂၤဘၣ်. ပှၤကညီလၢအစ့န့ၣ် မံစ့န့ၣ်ကၢ်န့ၣ် ဘၣ်မၤလိ ဘၣ်မၤဒိ ဘၣ်ဟးဃုစံၣ်ခီစံၣ်ညါ မၤလီၤတ့ၢ်လီၤချီၣ်ကိးဂၤလီၤ. န့ၣ်အစ့ဝဲဒၣ် အိၣ်အိၣ်စ့ညီညီတထံၣ်ဃီ တမ့ၢ်တၢ်ညီနီတကဲးဧါ. အန့ၣ်န့ၣ်ခံမံၤတမံၤ, သၢမံၤတမံၤန့ၣ် နကဘၣ်မၤဒ်လဲၣ်ကၢ်လီၤ တၢ်လၢ နဟ့ၣ်လၢ်တၢ် ဟ့ၣ်လီတၢ် ဟ့ၣ်တၢ် အါနီၢ်ဂ့ၤလၢနန့ၢ်ဘၣ် ဟ့ၣ်လီတၢ်အါနီၢ်ဂ့ၤလၢန့ၢ်ဘၣ်ခါန့ၣ် တမ့ၢ်တၢ်အညီညီက့ဘၣ်. တၢ်ပတၢ်အိၣ်ပှဲၤအံၤ ပန့ၢ်တၢ်ဒ်အံၤ ပကဘၣ်ဟ့ၣ်လီတၢ်အါနီၢ်ဂ့ၤလၢပန့ၢ်ဘၣ်ခါန့ၣ် တမ့ၢ်တၢ်အညီက့ဘၣ်. တမ့ၢ်တၢ်အညီဘၣ်. အန့ၣ်နဂၤမ့ၢ်မၤစ့လဲၣ်န့ၣ် အကဲတၢ်လၢ အနးတကး အန့ၣ်တမ့ၢ်တၢ်ညီဘၣ်ဒီးတကးခီပညီ နဟ့ၣ်တၢ် နတိစၢတၢ် နမၤစၢတၢ် တၢ်ဟ့ၣ်ခါန့ၣ် တမ့ၢ်ဟ့ၣ်တဲ ပှၤတၢ်ဟ့ၣ်ပဆိကမိၣ် ဟ့ၣ်လီၤကျိၣ် ဟ့ၣ်လီၤစ့ ဟ့ၣ်လီၤတၢ်ဃၢတၢ်ဃီၤ တၢ်ဟ့ၣ်ခါန့ၣ်အိၣ်ဘျုးလၢ်ကး ဟ့ၣ်လီၤသူၣ် ဟ့ၣ်လီၤသး ဟ့ၣ်လီၤတၢ်တိစၢတၢ်မၤစၢၤ ပမၤစၢၤနၤ နမၤစၢၤပှၤအါနီၢ်ဂ့ၤလၢပှၤကဃၢၤမၤစၢၤနၤန့ၣ် အန့ၣ်တၢ်တမ့ၢ်တၢ်ညီယဘၣ်. မၤမ့ၢ်စ့န့ၣ်ဂ့ၤ အန့ၣ်နဘၣ်ဆိကမိၣ် ယကဘၣ်တိစၢတၢ် မၤစၢၤတၢ် ဟ့ၣ်လီၤတၢ် ဟ့ၣ်လၢ်တၢ် အါနီၢ်ဂ့ၤလၢပှၤကဃၢၤတိစၢၤသး မၤစၢၤသး ပှၤကဃၢၤဟ့ၣ်လီၤသး အန့ၣ် မ့ၢ်မၤဒ်လဲၣ် လၢ ဟ့ၣ်လီၤတၢ် တိစၢၤတၢ် မၤစၢၤတၢ် မၤဘူၣ်တၢ် မၤဘါတၢ် အါနီၢ်ဂ့ၤလၢပှၤကဃၢၤမၤဘူၣ်ပှၤ ပှၤကဃၢၤဟ့ၣ်လီၤပှၤ ပှၤကဃၢၤတိစၢၤပှၤ မၤစၢၤပှၤ အန့ၣ်တၢ်လၢတၢ်နး နဂၤမၤစ့ ကဲတၢ်လၢအဂ့ၤ အန့ၣ်သၢကၢ်တကၢ် လွံၢ်ကၢ်တကၢ်န့ၣ် နသးအိၣ်ပှၤ နအဲၣ်ပှၤ နဖးသးပှၤကဃၢၤ အါနီၢ်ဂ့ၤလၢပှၤကဃၢၤသးအိၣ်နၤ ပှၤကဃၢၤအဲၣ်နၤ ပှၤကဃၢၤဖးသးနၤ အန့ၣ်တမ့ၢ်တၢ်ညီဘၣ် နဆိကမိၣ် ပှၤကဃၢၤအဲၣ်ပှၤ ပဘၣ်အဲၣ်ပှၤ ပှၤကဃၢၤတအဲၣ်ပှၤ သးအဲၣ်ပှၤမးညီ ပှၤကဃၢၤ အသးအိၣ်ပှၤ အသးတအိၣ်ပှၤ ပသးအိၣ်အမၤနတၢ်လီၤ နမၤဒ်လဲၣ်ကလီၤ နပာ်တၢ်ဟ့ၣ် ပတၢ်ဟ့ၣ်လီၤတၢ် မၤအါနီၢ်ဂ့ၤလၢပှၤကဃၢၤအသးအိၣ်ပှၤ တၢ်သးအိၣ်န့ၣ် တမ့ၢ်ထဲအဂၤလၢတၢ်သူၣ်ဘၣ်သးဘၣ်တသူၣ်လီၤသးလီၤတကးဘၣ် ခီပညီတၢ်အဲၣ်တၢ်ကွံန့ၣ် အိၣ်ဘျုးလၢမံၤဘၣ်ကမီၤ နဘၣ်အဲၣ်ပှၤကဃၢၤအါနီၢ်ဂ့ၤလၢပှၤကဃၢၤအဲၣ်နၤန့ၣ် အန့ၣ်တမ့ၢ်တၢ်ညီဘၣ် တမံၤဒ် နဂၤလၢအဲၣ်ပှၤကဃၢၤ အဲၣ်တၢ်ဖိဃံ အဲၣ်တၢ်ဖိဃၢ် အဲၣ်တၢ်ကိးမံၤကိးကၢ်န့ၣ်ညီ သးအဲၣ်ဒိးတၢ်အဲၣ် အဲၣ်တၢ်အါနီၢ်ဂ့ၤလၢပှၤကဃၢၤကအဲၣ်ခိၣ်ခံက့ၤတၢ် အန့ၣ်တၢ်အနးဒီးဖဲန့ၣ်တမံၤဒီး အန့ၣ်မၤစ့ဧါ မၤညီဧါ မၤကီဧါ အန့ၣ်တဂၤတဂၤတလီၤဂာ်လၢသးဘီ တၢ်အိၣ်တၢ်ခဲလၢာ်ခဲဆ့န့ၣ် ပကိးအလီၤဆီလိာ်သးတဂၤတဂၤ အန့ၣ်ဒီးတမံၤ, န့ၣ် လွံၢ်မံၤတမံၤ ဒီးတမံၤဒီးတဲဒၣ် နဘၣ်ခီဖၣ်ခါဖၣ်တၢ်, ဟ့ၣ်လၢအပ့ၤ ဟ့ၣ်လၢအစဲး ဟ့ၣ်လၢအကဲး, လၢတၢ်လၢ တၢ်တမံၤဂ့ၤကဂ့ၤ လၢအမၢလၢနသူၣ်ဟးဂီၤ နသးဟးဂီၤ နသူၣ်လီၤဘှံးသးလီၤဘှး သူၣ်ဆါသးဆါ နခီဖၣ်အီၤကဲဧါ နပူၤမၤပူၤဖျဲးက့ၤအီၤကဲဧါ, ဘၣ်ဘျီပတိၢ်နီၣ်တၢ်ကီတၢ်ခဲနီၤ, လၢတၢ်သူၣ်ဟးဂီၤသးဟးဂီၤ, နပူၤဖျဲးက့ၤ မၤပူၤဖျဲးက့ၤအီၤသ့န့ၣ်, ကၣ်ခၣ် ခီဖၣ်က့ၤအီၤသ့, မၤပူၤဖျဲးက့ၤတၢ်လၢပသူၣ်ဟးဂီၤသးဟးဂီၤ, တမံၤဂ့ၤဂ့ၤကဂ့ၤန့ၣ်, ပူၤဖျဲးက့ၤအီၤသ့န့ၣ် အန့ၣ်အကဲတၢ်လၢအနးက့ၤ ဘၣ်ဘျီပတိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ်သူၣ်ဟးဂီၤသးဟးဂီၤ တိၢ်နီၣ်တၢ်သူၣ် အဂၤ လီၤဘှံးသးလီၤဘှး သူၣ်သးဂံၢ်အဘါ တအိၣ်ဘၣ်န့ၣ်, မ့ၢ်ကဒီး ပခီဖၣ်အီၤပ့ၤန့ၣ် ကၣ်ခၣ်ဖၣ်ဖိတၢ်လၢအုၣ်လီၤဆၢန့ၣ်ပ့ၤန့ၣ်, အန့ၣ် နမ့ၢ်ပ့ၤတဘျီ ပ့ၤခံဘျီ မ့ၢ်တိၢ်နီၣ်, ပတိၢ်နီၣ်တၢ်ကီတၢ်ခဲ တမ့ၢ်တၢ်လၢအလိၣ်ဒိၣ်လၢၤဘၣ်. ပှၤကညီတိၢ်နီၣ်တၢ် လီၤကီလီၤခဲ တိၢ်နီၣ်တၢ်သူၣ်ဟးဂီၤ အိၣ်ကီလၢဂၤ ပသးဒိၣ်ထံမ့ၢ်လီၤဆီဝဲဒၣ် ပသူၣ်ဒိၣ်ထံသးဒိၣ်ထံ ပတၢ်ဆိမိၣ်ဆိကမိၣ်မ့ၢ်တအိၣ်ဘၣ်န့ၣ် ဘၣ်ဘျီ ပမၤတၢ် ပတိၢ်တၢ် ပဆိကမိၣ်တၢ်ဘၣ်မံၤအဘၣ်ကန့ၣ် အကလိာ်ကမံလိာ်ကမၣ်ရၣ်, ပမ့ၢ်သူၣ်ဒိၣ်ထံသးဒိၣ်ထံမ့ၢ်တအိၣ် တၢ်နၢ်ပၢၢ်ခီဖျိမ့ၢ်တအိၣ် အနးဒီးကဲဒီး အန့ၣ်ပတိၢ်နီၣ်တၢ်ဒ်န့ၣ် တမံၤတမံၤတကးတကးလၢပတၢ်အိၣ်မူမုၢ်ဆ့ၣ်ခီန့ၣ်အိၣ်, မ့ၢ်ကဒီး ပမၤပူၤဖျဲးက့ၤအီၤသ့န့ၣ် ကၣ်ခၣ်ဘၣ်သ့န့ၣ် ခီဖၣ် ဖးဆွါ န့ၣ်ဖး အကဲတၢ်လၢတၢ်နာ် ဘၣ်နီၢ်နီၢ် ပူၤခီဖၣ်ဝဲတသ့ဘၣ် ဘၣ်လီၤအုၣ်လီၤဆၢသူၣ်ဟးဂီၤသးဟးဂီၤ ဘၣ်ဒီးဘၣ်ဘၣ်နီၢ်နီၢ်န့ၣ် မၤလီၤမၢ်က့ၤအတၢ်အိၣ်မူ မၤလီၤထူၣ်လီၤဂ့ၤဝဲဒၣ် အန့ၣ်န့ၣ်အိၣ်ဒီး အန့ၣ်ပမၤဒ်လဲၣ်ကလၢ ပတမၤလီၤထူၣ်က့ၤပတၢ်အိၣ်မူဘၣ် မၤဒ်လဲၣ်ကလၢ ပူၤဖျဲးပအိၣ်စ့ဆိစ့ ပမၤတၢ်ဘၣ်တိၢ်နီၣ်နၤနာ်က့ၤ ပှၤခုတီခုလၢပအိၣ်စ့ဆိစ့ဘၣ်နီၢ် ကၠူဒ့ဒ့ ဂီၤဒ့တအိၣ် မဲာ်ချံတထံၣ်တၢ် နၤတနၢ်ဟူဒၣ် အိၣ်မုၢ်ဆ့ၣ်ဂီၤ မၤတၢ်ဖံးတၢ်ခုတီခုလီၤ အန့ၣ်ပဝဲဒၣ် အန့ၣ်ခီပညီ ပသးဂံၢ်အဘါအိၣ်ဝဲ အန့ၣ်ပခီဖၣ်အီၤစ့နီၤ အန့ၣ်ကဲတၢ်လၢအနးလၢ တၢ်နးဒီးတမံၤဒီးက့ၤ ဒီးတမံၤဒီးတဲဒၣ်ဃုမံၤတမံၤန့ၣ် တၢ်အံၤခါန့ၣ် ဘၣ်ဃးလၢတၢ်ဆိမိၣ်တၢ်ဆိကမိၣ်တၢ်ဆိကမိၣ်ကယၤ မံၤဂ့ၤကၢ်ဂ့ၤ တၢ်ဖးသူၣ်ဖးသး ဟီၣ်ကီၢ်ပကီၢ်ပာ်ဖးသူၣ်ကျၢၤသးကျၢၤတၢ်လၢ အဂၤ တၢ်လၢပနီၢ်သူၣ်နၢ်သးန့ၣ် ပဖးပသးကျၢၤ လၢပဖးသး ပဖးကဲ သူၣ်ကဲသး ဆံးဆံးကျၢၤကျၢၤ တၢ်တမံၤဂ့ၤတကးဂ့ၤ တုၤလၢပကဘၣ်ဆိကမိၣ်ကယၤလီၤတံၢ်လီၤဆဲးတုၤလၢအဝံၤ အနးက့ၤ တၢ်တမံၤဂ့ၤတကးဂ့ၤလၢ အဂၤ ပတန့ၢ်ဆိကမိၣ်ဒံးဘၣ်, မ့ၢ်ဘၣ်ပတမ့ၢ်ကယၤဒံးဘၣ်, တဘၣ်လီၤစုလီၤခီၣ်ဒံးဧါ. ခီပညီ တၢ်လၢပဖးသူၣ်ချံသးချံန့ၣ် မၤညါလဲၣ် တဘၣ်ချ့လၢလဲၣ်ဘၣ်န့ၣ် အနးက့ၤအညီက့ၤဘၣ်ဂၤဒီးညီခံလဲၣ်. အန့ၣ်ဘၣ်ဘျီန့ၣ် အကဲဒီးဘၣ်ဘျီ အလဲၤလၢတၢ်ပစုပတ့န့ၣ် တဘၣ်ပစုပတ့ဘၣ်ခီညီ ကီသူၣ်ကီသးစ့န့ၣ် တၢ်တမံၤဂ့ၤလၢကခုၣ်ထီၣ် ခုၣ်ထီၣ် တမံၤဂ့ၤတကးဂ့ၤန့ၣ် တဘၣ်ချ့လၢလဲၣ်ဘၣ်, ဆိကမိၣ်ကယၤလီၤတံၢ်လီၤဆဲးတုၤလၢအဝံၤ, အန့ၣ်ကီသူၣ်တၢ်ကီသူၣ်ကီသးဒ်န့ၣ်ကန့ၣ် အကဲတၢ်နးတမံၤဒ်က့ၤ မ့ၢ်ဒ် အပှၤညီလၢမၤလီၤတဲာ်ဝဲဒၣ်ညီကီၢ်ခံ တၢ်မံၤဂ့ၤကးဂ့ၤ တၢ်ခုၣ်ထီၣ်တဘၣ်ဃးလူၤဃးလီၤ ဝံၤဝါချ့လၢၤဘၣ် ကန့ၣ်ညီန့ၣ် ကဲတၢ်ကီသူၣ်ကီသးဒ်န့ၣ်ကန့ၣ် အန့ၣ်ဒီးတမံၤဒီး အနးဒီးမ့ၢ်တမံၤက့ၤ မၤပူၤဖျဲးစ့ စ့ဧါ တဂၤတဂၤ နွံမံၤတမံၤတဲဒၣ် နဘၣ်ကဲတၢ်အခိၣ်, ကဲပှၤခိၣ်, ကဲတၢ်ခိၣ်တၢ်နၢ်, တၢ်ခိၣ်န့ၣ် ခီပညီတမ့ၢ်ထဲလၢတၢ်အံးဆၢကွၢ်ထွဲလၢထံလၢကီၢ်ဘၣ်, တၢ်ခိၣ်တၢ်တဲလၢပဒၢပလီၢ်ဒၣ်ဝဲ လၢပကစၢ်ဒၣ်ဝဲတုၤထီၣ်လၢထီထီၣ်ထီထီၣ်, ပကဲတၢ်ကဲခိၣ်ကဲနၢ် မ့ၢ်တၢ်လၢပှၤတကဲနီတဂၤဘၣ်, နကဲပှၤခိၣ် နကဲပတၢ်ဒိ လၢပကဃၢၤတကဲနီတဂၤဘၣ်. အန့ၣ်နနးက နးတမၤစ့ဧါ, မၤဒီးပှၤတိၢ်နီၣ်လံဧါ, တတိၢ်နီၣ်ဒံးဘၣ်. ပကိးလၢ ความเป็นผู้นำ ခီန့ၣ်န့ၣ်, အန့ၣ်ပပှဲၤတၢ်န့ၣ် အိၣ်ကိးဂၤဖးအီၤ, ผู้นำ န့ၣ် အိၣ်လၢဘုလၢကထၢဒ်သိးတဲနၤလၢအပူၤန့ၣ်, ပကကဲ ผู้นำ လဲၤကထၢလီၤ, ရဒၣ်မးလီၤ, ရဒၣ်လၢပကစၢ်ဒၣ်ဝဲ, အန့ၣ်လၢပကဃၢၤတကဲနီတဂၤဘၣ်, ပကဲတစ့နီတဂၤ, ပမ့ၢ်ကဲမ့ၢ်သ့န့ၣ် ဂ့ၤကျါ, ဂ့ၤ, မ်ကလၢပတကဲနီတဂၤ ပကဲန့ၣ်အိၣ်နီၤ, အဘူးတုာ် လၢပကဲ ပှၤလၢအဒိ ကဲတၢ်ဒိဂ့ၤလၢကတၢၢ်ထူၣ်လၢပဒၢဒၣ်ဝဲ, ပ ครอบครัว ဒၣ်ဝဲ, ပ ครอบครัว န့ၣ် ပတဂ့ၤနဂ့ၤပှၤန့ၣ် တိၢ်နီတဂၤဘၣ်, နမ့ၢ်ကဲပှၤဂ့ၤနဂ့ၤ ဂ့ၤထူၣ်လၢနဒၢနလီၢ်န့ၣ် ဂ့ၤကျါလံ, ကိးလၢဂၤတမူ မ့ၢ်ယအိၣ်ဒၣ်ဝဲတကစၢ်တကစၢ်မး, ဘၣ်ဂၤကဲ ผู้นำ လၢဘၣ်ဃးလၢတၢ် ခု, မ့ၢ်ထူၣ်ဂီၤထူၣ်န့ၣ် လၢနပူၤကမုၢ်နီၤ, ယဒၢတဖျၢၣ်ညါ ယဟဲတဂီၤထူၣ်လၢ န့ၣ် ဘၣ်ဂၤ ဒၢတဖျၢၣ်န့ၣ် ယတဲတၢ်စ့ထူၣ်, တဲတၢ်စ့လၢ ဘၣ်ဂၤအိၣ်ဒီးတန့ၢ်ဒီးအိၣ်ဒီးယဲၢ်, တဲတၢ်စ့, ဘၣ်ဂၤ ผู้นำ လၢအဂ့ၤကီညါ, အ့ၣ်ဂံၢ်တၢ်ဆူၣ်ထူၣ်န့ၣ် မ့ၢ်တဂ့ၤဘၣ်န့ၣ်, ဟဲတမုာ်ထီထူၣ် ကၢၢ်ထူၣ် န့ၣ်ဘၣ်, အန့ၣ်ပတကိး ผู้นำ ဘၣ်, တၢ်လၢအလီၤ တၢ်တဂ့ၤတဂ့ၤမးန့ၣ်, အပတကိး ผู้นำ, မၤဒ်လဲၣ်ကလၢပဂၤန့ၣ်, အကပှၤအမဲာ်နံၤမဲာ်အ့ရးကတၢၢ်ထူၣ် လၢ ဒၢဒၣ်ဝဲလၢကဲပုၢ်ကဲဝဲၢ်, အမဲာ်သးနါဒ့ဂ့ၤထူၣ်န့ၣ် ကဘၣ်အိၣ်ဒီးက့ၤ, အန့ၣ်ဒီးတၢ်ဂ့ၤထူၣ်ဂ့ၤထူၣ်အကဲ ผู้นำ လၢအကဲတၢ်လၢ အဂ့ၤထူၣ်ဂ့ၤထူၣ်ဂ့ၤထူၣ်ဂ့ၤနီၣ်ဂ့ၤ, ပကဃၢၤအိၣ်ဘျုးလၢ်ဒါမးနီၤ, အန့ၣ်ဘၣ်ဂၤပၢ်န့ၣ် ကဂ့ၤတဝဲတကး, မိၢ်န့ၣ်ဂ့ၤတဝဲတကး, ဖိတဂ့ၤတဝဲတကး, ပုၢ်အဝဲၢ်, အန့ၣ်န့ၣ် တဂၤတဂၤ, လၢဇံၤလၢဃီဒီးမး ကဲပှၤလၢ အစ့ထူၣ်, သ့ၣ်ညါတၢ်အါထူၣ် အန့ၣ်ဂ့ၤအီၤ, ကဲ ผู้นำ လၢ เสียสละ ဂ့ၤထူၣ်, ความสามัคคี ဂ့ၤထူၣ်, ဇံၤတဇံၤလၢ สามัคคี ဂ့ၤနီၣ်ဂ့ၤ ပကဃၢၤ, အန့ၣ်အီၤတၢ်စံးဒီးပကျၢၤဒ်န့ၣ်ကန့ၣ် အန့ၣ်န့ၣ် ပကမၤန့ၣ် မ့ၢ်တဲလၢအနးန့ၣ် မ့ၢ်တၢ်နးယဝဲ, မၤစ့ကိးဂၤ ပမၤဒ်လဲၣ်ကလီၤ, လၢဂ့ၤထူၣ်ဂ့ၤထူၣ်ဂ့ၤထူၣ်န့ၣ် ဂ့ၤနီၣ်ဂ့ၤ ပကဃၢၤန့ၣ်ညီ ဂ့ၤ, မ့ၢ်ကအၢနီၣ်ဂ့ၤ ပကဃၢၤ အၢထူၣ်အၢထူၣ်အါတဘၣ်ဂ့ၤဘၣ် မၤတဂ့ၤ အန့ၣ်န့ၣ် ကဲတၢ်နးယၤ, နးတမံၤဒီးတမံၤဒီးက့ၤ, မ့ၢ်မၤဒီးစ့တဂ့ၤကျါ, အန့ၣ်နွံကးတကးနီၤ နွံကးတကး, တၢ်ဒီးတမံၤဒီး ပကိး ความคาดหวัง လၢပကစၢ်အဂီၢ်န့ၣ်လီၤ. ပကိးဒ် ความคาดหวัง န့ၣ် မ့ၢ်တဲ ပပှၤကညီန့ၣ် ပကတဲလၢ တၢ်ဖးသးလၢပကစၢ်အဂီၢ်မ့ၢ်နီၤ, တၢ်ဖးသး, တၢ်ဆိကမိၣ်, တၢ်ဖး, တၢ်ဆိကမိၣ်ဖးစ့က့ၤ ความคาดหวัง ဆိကမိၣ်ဖး, တၢ်သးလီၤဖး, ဒ်န့ၣ်စ့က့ၤ မ့ၢ်တဲလၢပကဃၢၤန့ၣ် တคาดหวังနၤနီတဂၤဘၣ်, ပကဃၢၤတဖးသးနီတဂၤ, ပကဃၢၤန့ၣ် အတဆိကမိၣ်လၢနဲန့ၣ် နကမၤစ့, မ့ၢ်ဒ်န့ၣ် နမၤစ့လၢပကဃၢၤဆိကမိၣ်ဝဲ နမၤတစ့ဘၣ်န့ၣ် အကဲတၢ်လၢနးကတၢၢ်ထူၣ် ကဲတၢ်လၢနးကတၢၢ်ထူၣ် မ့ၢ်ကဂ့ၤကျါ, နမၤတၢ်တမံၤဂ့ၤလၢ အဒိဒ်သိးပှၤဘၣ်ပှၤတဂၤန့ၣ်ဒီး နးစံၣ်နးကၠိ လၢအတၢၢ်ဂီၢ်လီၢ် နူက့ၤနၤက့ၤန့ၣ် မ့ၢ်ယပှဲၤတဂၤန့ၣ် နဖးနသးအါ, တၢ်ခဲဒီးနမ့ၢ်တၢ်ခဲဒီး ပကဘၣ်ဆီလီၤက့ၤသု, ဆီလီၤက့ၤသု မၤက့ၤတၢ်လၢအဂ့ၤ, คาดหวัง မၤဒီးပကစၢ်အံၤလီၤ. ပကမၤလၢတၢ်ဂ့ၤ, ပတဲပကဃၢၤဒီးကတၢၢ်ကတနး, ပကတနးနီတဂၤ နမၤမ့ၢ်စ့န့ၣ် အကဲတၢ်လၢအဂ့ၤကျါ, အကဲတၢ်လၢတၢ်နးလၢအဂ့ၤ, အန့ၣ်န့ၣ် နမၤဒီးတၢ်လဲၤခါလဲၣ်လၢ အတဘၣ်ဘၣ်, ပဘၣ်မၤက့ၤလၢအဘၣ် အအိၣ်, အကဲတၢ်လၢအနးလၢအဂ့ၤ, အန့ၣ် ပကဃၢၤတနးပှၤဘၣ်, မ့ၢ်တနးလီၤပှၤတစူၢ်ပှၤ, ပကဘၣ်နးလီၤပကစၢ်, ပနးလီၤပသး, လၢအဂ့ၤလၢအစ့ထူၣ်, နဂၤလီၤလၢ အဂၤ ကွၢ်လီၤသူၣ်ကွၢ်လီၤသး ထုးဝဲသူၣ်ထုးဝဲသးလၢပကဃၢၤတနးပှၤနီတဂၤဘၣ်, ပဂၤမၤဝဲတစ့ဘၣ်, ပဂၤန့ၣ်ဂ့ၤတစ့လၢၤဘၣ်, မ့ၢ်ပဂ့ၤစ့, အန့ၣ်မ့ၢ်လၢပကဃၢၤသူၣ်ခုသးခု အနုမောဒနာတဂၤက့ၤအီၤ, န့ၣ်န့ၣ် မၤသးဒ်န့ၣ်, အန့ၣ်တၢ်လၢအနးလၢပမၤ မၤစ့, မၤစ့ဧါ, အန့ၣ်ဃီကးတကး, ခွံကးတကးန့ၣ် ဘၣ်ဘျီဘျီန့ၣ် နဘၣ်မၤငီနသး, တၢ်လၢနမၤငီနသး တၢ်ဆၢကတီၢ်လၢ နဃုတၢ်တသ့ၣ်ညါ အခီပညီဒံးဘၣ်. ပှၤကညီန့ၣ် တပိာ်မၤငီသးဘၣ်, အါလၢပမၤဆှးသး တမိၣ်သ့ၣ်ညါသးတၢ်ကီၢ်ကး မ့ၢ်ကဒီးတၢ်ဆၢကတီၢ် အံၤဂၤဒီးပတဲလၢအိၣ်လၢတၢ်ဆၢကတီၢ်ဘၣ်ဘျီဘျီ တၢ်ဆၢကတီၢ်ဘၣ်ဘျီဘျီလၢ နတသ့ၣ်ညါအခီပညီဒံးဘၣ်, နဘၣ်မၤငီနသး, မၤငီသးန့ၣ်အခီပညီ, တၢ်လၢတၢ်ငီတၢ်တသ့ၣ်ညါဘၣ်, ပှၤကညီငီန့ၣ်အခီပညီ တၢ်ငီန့ၣ်အခီပညီ တၢ်တသ့ၣ်ညါဘၣ်, တၢ်လၢနတသ့ၣ်ညါဘၣ်န့ၣ် အခီပညီနငီ, နဘၣ်မၤငီနသးလၢတၢ်လၢ နတသ့ၣ်ညါအခီပညီဒံးဘၣ်, နဘၣ်မၤငီအခီပညီ, နဘၣ်ဟးဃုအခီပညီ အန့ၣ်ဘၣ်ဘျီတၢ်နာ်က့ၤ ပှၤကညီန့ၣ် ဘၣ်ဘျီတမၤငီအသးဘၣ်, လၢတၢ်လၢတသ့ၣ်ညါဘၣ်, တၢ်မိၣ်မၤဆှးသး တၢ်မိၣ်သ့ၣ်ညါသး တၢ်လၢနတသ့ၣ်ညါဘၣ်, အခီပညီ ဘၣ်ဘျီဘျီန့ၣ် ပဘၣ် တမ့ၢ်ကိးဘျီက့ၤဘၣ် ပကိးဘၣ်ဘျီဘျီ บางเวลา ยอมโง่ เป็นคนโง่ในบางเวลาที่พยายามหาคำตอบสิ่งที่ยังไม่รู้ တၢ်လၢတသ့ၣ်ညါဒံးဘၣ်န့ၣ် အခီပညီနငီ တၢ်နတသ့ၣ်ညါဒီး လဲၤခါလဲၣ် နသ့ၣ်ညါအခီပညီနဆှး နဆှးတၢ်တမံၤတမံၤတကးတကးန့ၣ် တမ့ၢ်ဆှးကီၢ်ကး တမ့ၢ်ငီကီၢ်ကးဘၣ်. အန့ၣ် ဘၣ်မံၤဘၣ်ဘၣ်ကးကးလၢပတသ့ၣ်ညါဘၣ် အခီပညီပငီ, အန့ၣ်ပဘၣ်မၤငီသးလၢတၢ်တသ့ၣ်ညါဒံးဘၣ်. အန့ၣ်ဒီး အန့ၣ်တမံၤ ခွံကးတကး အမံၤတဆံ အမံၤတဆံန့ၣ်တဲဒၣ် နဘၣ်ကွၢ်ဆိကမိၣ်တၢ် ကွၢ်ဆိကမိၣ် လၢတၢ်လီၤတံၢ်လီၤဆဲး တၢ်လီၤတံၢ်လီၤဆဲး မ့ၢ်ဒၣ်ပကဃၢက့ၤက့ၤပဘၣ်ဘျီပကွၢ် တၢ်ခါန့ၣ်အညီ, တၢ်လၢအညီအညီန့ၣ် နဘၣ်ကွၢ်လီၤတံၢ်လီၤဆဲး အါနီၤနပှၤညီန့ၣ် တၢ်လၢအညီညီနဘၣ်ဘျီ တမၤလီၤတံၢ်ဘၣ် တကွၢ်လီၤတံၢ်ဘၣ်, ဘၣ်ဘျီတၢ်အညီန့ၣ်အနးဂ့ၤအိၣ်ယီၤ, ဘၣ်ဘျီပှၤလၢအတဲတၢ်ပှၤညီလၢအစဲ စဲဆံစဲလဲၣ်နီၤ, စဲကျါလီၤ, ဘၣ်ဘျီပကးတၢ်ညီကီၢ်ခံန့ၣ် တီၢ်ဝဲတစဲဘၣ်အိၣ်အီၤ, အန့ၣ်န့ၣ် ပကိးလၢဘၣ်ဘျီအကဲတၢ်လၢ အဂၤနးတမံၤဒီးက့ၤ အန့ၣ်တဲဒၣ် နဘၣ်ကွၢ်တၢ် နဘၣ်ဆိကမိၣ်တၢ်လီၤတံၢ်လီၤဆဲးတၢ်လၢ အဂၤ တၢ်လၢတၢ်ညီတၢ်ညီန့ၣ် တၢ်ညီန့ၣ်အကနး တၢ်နးန့ၣ်ဘၣ်ဘျီညီအိၣ်ဒီးက့ၤ နဘၣ်ကွၢ်ထံကွၢ်ဆးတၢ်, ကွၢ်ထံကွၢ်ဆး တၢ်လၢအညီ အန့ၣ်အိၣ်ဝဲဒၣ်, ဘၣ်ဘျီပလီၤအုၣ်လီၤစၢၤလီၤနးလၢတၢ်ညီကီၢ်ခံ, အန့ၣ်ဒီး ကဲတၢ်နါယၤ ဆံတမံၤ နဘၣ်မၤတၢ်မံၤဂ့ၤကၢ်ဂ့ၤ ဟ့ၣ်လၢအလီၤဖျဲး ဟ့ၣ်လၢအဂ့ၤ ဟ့ၣ်လၢအဘၣ် ဟ့ၣ်လၢအလၢထီၣ်ပှဲၤထီၣ် လၢပသးတအိၣ်န့ၣ်ဘၣ်, မ့ၢ်ပမၤတမုာ်ဘၣ်, ပမၤတစဲးဘၣ်, အန့ၣ်န့ၣ် ပကဘၣ်မၤ, မၤတၢ်မံၤဂ့ၤကၢ်ဂ့ၤလၢပသးတအိၣ်န့ၣ်ဘၣ်, တမ့ၢ်တၢ်ညီက့ၤဘၣ်, တၢ်နါကျါက့ၤ, ဘၣ်မၤတၢ်လၢသးတအိၣ်န့ၣ်ဘၣ်, မၤတၢ်တၢ်လၢမၤတစဲးဘၣ် န့ၣ်မ့ၢ်ဘၣ်မၤ ပကဘၣ်ခီဖးဒ်လဲၣ်ကလီၤ, မၤပူၤဖျဲးဒ်လဲၣ်ကလီၤ, လၢကလၢထီၣ်ပှဲၤထီၣ်, နမၤတၢ်မ့ၢ်လၢထီၣ်ပှဲၤထီၣ် สำเร็จลุล่วง လၢထီၣ်ပှဲၤထီၣ် တၢ်လၢတလီၤတံၢ်မၤဘၣ်, ပတဲနၤ ပညါလၢပကိးဂၤမ့ၢ်ဆိကမိၣ်နမၤတစဲးဘၣ်, မ့ၢ်ယနမၤစဲးန့ၣ်, အန့ၣ် အကဲတၢ်လၢအနးက့ၤ, တၢ်လၢအနးဘၣ်ဘျီ ပမၢပမၤတၢ် ပမၤတစဲးဘၣ်န့ၣ် ပမၢပမၤ, နမၤမ့ၢ်လီၤဖျဲး မ့ၢ်စဲးန့ၣ် အကဲတၢ်လၢ အန့ၣ်တၢ်လၢအနးလၢပမၤတလီၤတံၢ်မၤဘၣ်, ခီခီတၢ်မၤနးလၢပမၤတစဲးဘၣ်, ပတတိၢ်နီၣ်နီတခိၣ်ဘၣ်, အန့ၣ်န့ၣ် အန့ၣ်ဘၣ်ဘျီ ပတကတိၤနိၣ်ဘၣ်မၤဒ်လဲၣ်ကလီၤလၢကပူၤဖျဲးစ့ၢ် အန့ၣ်ဒီး 11 မံၤ, 12 မံၤန့ၣ် နဘၣ်ဟးဃုတၢ်လီၤတံၢ်လီၤဆဲး, ဟးဃုတၢ်နၢ်ပၢၢ်ခီဖျိလၢအလီၤတံၢ်လီၤဆဲးစပှၢ်တၢၢ် အါထီၣ်ထီၣ်အါထီၣ်ထီၣ် လၢပှၤတဲက့ၤနၤ, ပှၤစိာ်ပှၤ ပှၤစီပှၤ ကိးမံၤကိးကး, ပှၤစိာ်ပှၤစီပှၤလံ. မ်ကးပှၤဟးဃုန့ၣ်ဒီးတၢ်နၢ်ပၢၢ်အါန့ၢ်ဂ့ၤလၢပှၤတဲဘၣ်ပှၤ, အါန့ၢ်ဂ့ၤလၢပှၤစိာ်စီပှၤ, အန့ၣ်တၢ်တမ့ၢ်တၢ်ညီဘၣ်. နကမၤစ့လီၤ. ဒ်သိးပမၤလိတၢ်နီၤ, ပမၤလိတၢ်ပှၤစိာ်ပှၤတမံၤတကး, မ်ကးပှၤဟးဃုန့ၣ်တၢ်အါန့ၢ်ဂ့ၤတမံၤတကး, ခီပညီအကဲတၢ်လၢ တမ့ၢ်တၢ်ညီဘၣ်. ပှၤညီစံၣ်ညါတၢ်အါန့ၢ်ဂ့ၤကူၣ်ဘၣ်ကးန့ၣ်, အန့ၣ်ပှၤညီန့ၣ်န့ၣ် အိၣ်စှၤက့ၤ ပှၤတဲဘၣ်ပှၤပှဲၤအံၤန့ၣ် ပစံၣ်ညါအါန့ၢ်ဂ့ၤပှဲၤအံၤ, အန့ၣ်န့ၣ် ခီပညီ အအိၣ်ဒီးတၢ် စူၢ်တုၤလီၤစးတုၤလီၤ ဟးဃုတၢ်လီၤတံၢ်လီၤဆဲး, ဘၣ်ဘျီပှၤတဲက့ၤန ထိၣ်လိၣ်လ့ၤလ့ၤလဲၣ်, မ့ၢ်စံၣ်ညါဂ့ၤန့ၢ်ဂ့ၤဒီးတၢ်လိၣ်လိၣ်လ့ၤလ့ၤန့ၣ်, ဘၣ်ဘျီပှၤတဲက့ၤတၢ်ဒိၣ်ဒိၣ်ဆံးဆံးန့ၣ် ဒိၣ်ဝဲစံၣ်ညါဝဲဂ့ၤန့ၢ်ဂ့ၤန့ၣ် အခီပညီခိၣ်နူာ်ခိၣ်ပျ့ၤခိၣ်ညါလဲၣ် တၢ်ဆိမိၣ်ဆိကမိၣ်ဒိၣ်ထီၣ်ထီထီၣ်ဂ့ၤအီၤ, အန့ၣ်တမ့ၢ်တၢ်ညီဘၣ်က့ၤ, အန့ၣ်တၢ်နးဒၣ်ဖဲန့ၣ်တမံၤဒီး ဘၣ်ဘျီပဟ့ၣ်လၤတၢ်တကဲန့ၣ် အဝဲကမၤက့ၤဝဲဒၣ်န့ၣ်န့ၣ် အါန့ၢ်ဂ့ၤဒီးန့ၣ်ဒီးအခီပညီ အက ပကိးလၢ အတၢ်ဆိမိၣ်တၢ်ဆိကမိၣ်တၢ်ဟူးတၢ်ဂဲၤတၢ်ဖံးတၢ်မၤ အလၢအဒိၣ်ထီၣ်ထီထီၣ်ဖးထီၣ်ဂ့ၤထီၣ် လၢအဂ့ၤထီၣ်ဘၣ်အီၤ, အန့ၣ်တၢ်လၢအနး ဒီတမံၤဒီးက့ၤ, တမ့ၢ်ဒီးပ အက ပတဲဘၣ်နတၢ်လၢ တကဲလၢ တၢ်တဂ့ၤဘၣ်, ပတဲတဘၣ်မၤဘၣ်, နကဘၣ်မၤအါထီၣ်က့ၤဒီးလၢ ပတဲက့ၤနၤန့ၣ် အန့ၣ်ကလၢအအၢၣ်လီၤပာ်ခါန့ၣ် တဂ့ၤက့ၤဘၣ်. 13 ကး နဘၣ်မၤတၢ်ဘၣ်မံၤဘၣ်ကၢ်န့ၣ် နဘၣ်မၤပကိး မၤလီၤတံၢ်လီၤဆဲး, ဘၣ်မံၤဘၣ်ကၢ်န့ၣ် မၤတဘျီတဂီၢ်ဘၣ်, မၤခံဘျီ, မၤခံဘျီတဂီၢ်ဘၣ်, မၤသၢဘျီ, ဘၣ်ဘျီမၤသၢဘျီတဂီၢ်, မၤလွံၢ်ဘျီ, အန့ၣ်ပှၤလၢအကီၢ်သူၣ်ကီၢ်သးကဲထီၣ်န့ၣ် ပမ့ၢ်တဲလၢ ความพยายาม ကန့ၣ် အန့ၣ်ဒီး တမ့ၢ်တၢ်ညီက့ၤဘၣ်. ဘၣ်ဘျီမၤ နတၢ်သ့ၣ်ညါတအိၣ်ဒ်သိးနငီနငါ နဘၣ်မၤတၢ်တမံၤဂ့ၤကၢ်ဂ့ၤလၢ မၤတဘျီတဂီၢ် မၤခံဘျီ ပမၤဝဲစ့, ပကဃုမၤဝဲစ့, မၤဝဲ လၢထီၣ်ပှဲၤထီၣ်, မ့ၢ်ကနမၤဒီးမၤတစ့ဘၣ်, မ့ၢ်ကဒီးနဖးသူၣ်ဖးသးလီၤတံၢ်လီၤဆဲးပှၤတဒီး ပကဃုဆိကမိၣ် ပကဃုမၤစ့ ပမၤစ့ မၤတဘျီ မၤခံဘျီ ลองผิดลองถูก န့ၣ် မ့ၢ်တဲလၢစိၤကၠီတဲန့ၣ် မၤ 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 မၤတုၤလၢအစ့န့ၣ် အန့ၣ်တမ့ၢ်တၢ်ညီက့ၤဘၣ်. ပှၤညီဒီး မၤတကဲလၢ မၤတဘျီခံဘျီတဂီၢ် မၤလၢ မၤတစ့ဧါ, မ့ၢ်ကဘၣ်နီၢ်နီၢ်န့ၣ်ဒီး ပတၢ်ဘၣ်န့ၣ်လဲၣ် ပမၤတစ့ဧါဒ်လဲၣ်လဲၣ် ပကဃုမၤစ့န့ၣ် မၤ တူၢ်တူၢ်မဖံးမၤ လိာ်ကမၣ်တနီၤဘၣ်တနီၤ မၤ မၤ မၤတုၤလၢအစ့သပှၢ်တၢၢ်န့ၣ် မၤဝဲစ့သပှၢ်တၢၢ်ဘၣ်ဂၤန့ၣ် ပဆိကမိၣ်လၢမၤတစ့ဒီး မၤဝဲစ့သပှၢ်တၢၢ် အန့ၣ်တၢ်တမံၤဂ့ၤကၢ်ဂ့ၤအီၤ အန့ၣ်အဒိ အန့ၣ်န့ၣ် ကဲတၢ်လၢတၢ်နးဒီးတမံၤဒီး တမ့ၢ်တၢ်ညီဘၣ် အန့ၣ်မၤစ့န့ၣ် ကဲတၢ်လၢအဂ့ၤကျါ န့ၣ်ဒီးတမံၤဒီး အန့ၣ်ဒီးတမံၤဒီး 14 ကးန့ၣ်န့ၣ် တၢ်လၢ တၢ်လီၤတံၢ်တၢ်လီၤဆဲး လၢတၢ်လီၤတံၢ်တၢ်လီၤဆဲးန့ၣ် ဘၣ်ဘျီန့ၣ် ပှၤလၢမၤတၢ်လီၤတံၢ် လၢပကဃုမၤဝဲတလီၤတံၢ်လီၤဆဲးဘၣ် သ့ၣ်ညါဒိၣ်ဒိၣ်ဆံးဆံး မၤဝဲဒိၣ်ဒိၣ်ဆံးဆံး လၢလီၤတံၢ်လီၤဆဲးဘၣ်. နကဲပှၤတဂၤလၢနမၤလီၤတံၢ်တၢ် တၢ်ကတိၤဂ့ၤန့ၣ် ဘၣ်ဘျီန့ၣ် ပတကတိၤဘၣ်ဂၤတိၤတၢ်တပီၢ်လီၤတံၢ် တပီၢ်နၢ်ပၢၢ် ပှၤကတိၤတၢ်လီၤတံၢ်လီၤဆဲး နၢ်ပၢၢ်ခီဖျိ လီၤတံၢ်လီၤဆဲး အန့ၣ်နမၤတၢ်ခါလဲၣ်လၢ ပကဃုမၤတလီၤတံၢ်ဘၣ် နမၤလီၤတံၢ်န့ၣ် အကဲတမ့ၢ်တၢ်ညီက့ၤဘၣ်. အန့ၣ်တၢ် အနးဒၣ်တမံၤဒီး မၤမ့ၢ်ထံးဒီး ကဲတၢ်လၢအဂ့ၤ အန့ၣ် 14 ကး 15 ကးန့ၣ် တၢ်လၢနမၤတၢ်တမံၤဂ့ၤတကးဂ့ၤ နမၤလၢချ့ထုသ့ထု လၢပှၤကဃၢနမၤဝဲတလၢထီၣ်တပှဲၤထီၣ်ဘၣ် ဃီဃီဒီး နမၤဂီၤတၢ်တုၤလၢ နကစးဟဲ ကစးဟီၣ်တုၤ စးကလီၤ စးကဆီၣ်ထဲ မ့ၢ်ကမၤစဲညါန့ၣ် အန့ၣ်ကဲတၢ်လၢအနးကျါက့ၤ တၢ်နး ဒီးတမံၤဒီး မ့ၢ်ကမၤမ့ၢ်န့ၢ်တၢ်န့ၣ်ဒ်သိးညီ ပကီနခီဖးက့ၤတၢ် ပူၤဖျဲးက့ၤတၢ် လၢ အဂၤ အနးလံ အန့ၣ်တၢ်လၢအနး မ့ၢ်နမၤတၢ်ချ့ထုး စ့ထုးလၢ အဂၤ န တိၢ်နီၣ်တၢ် လီၤနးသပှၢ်တၢၢ် မ့ၢ်ဒ်မၤပူၤဖျဲးညီခြါ ပူၤဖျဲးညီစ့ အန့ၣ်ကဲတၢ်လၢတၢ်နးဒီးတမံၤဒီးက့ၤ 16 ကၠး နဘၣ်အိၣ်ဒီး တၢ်အဲၣ်တၢ်ကွံ တၢ်အဲၣ်တၢ်ကွံအဲၣ်ပကဃၢၤ သးကညီၤပကဃၢၤ တမ့ၢ်အပှၤဂၤန့ၣ် ပကဃၢၤတဂၤန့ၣ် အမၤအၢမၤသီမၤနးမၤကျံ နၤလၢညါ မၢလၢနသူၣ်ဟးဂီၤသးဟးဂီၤ မၢလၢနတိၢ်နီၣ်တၢ်ကီတၢ်ခဲ မ့ၢ်ဒ်နအဲၣ်အီၤ နသးကညီၤန့ၣ် နလဲၤတိစၢၤန့ၣ် နတိစၢၤပှၤကညီလၢအတတိစၢၤနၤဘၣ်, နအဲၣ်ပှၤကညီလၢတအဲၣ်နၤဘၣ်, နသးကညီၤပှၤကညီလၢတသးကညီၤဘၣ်န့ၣ် တမ့ၢ်တၢ်ညီနီတမံၤ နဂၤမၤစ့လီၤ. မၤမ့ၢ်စ့န့ၣ် ထုးဘၣ်ဂ့ၤကျါ မ့ၢ်နဂၤမၤကစ့မ့ၢ်လဲၣ် အကဲတၢ်လၢအနးန့ၣ် နပှၤကညီတအဲၣ်နၤနလဲၤအဲၣ်အီၤ, ပှၤကညီတတိစၢၤနၤနလဲၤတိစၢၤအီၤ, ပှၤကညီတသးကညီၤနၤနသးကညီၤ, ပှၤကညီတဟ့ၣ်လီၤနတၢ်နီတမံၤ နဟ့ၣ်လီၤတၢ်, အန့ၣ်ကဲတၢ်လၢအနးတမံၤဒီးက့ၤ နဂၤမၤစ့မၤကဲမၤမ့ၢ်ပ့ၤ, အန့ၣ် အဃိဒီးတမံၤဒီး နမၤတၢ်မံၤဂ့ၤကၢ်ဂ့ၤ အဝံၤ, အဝံၤ တၢ်ပာ်ပတဲတၢ်ဆၢကတီၢ်တမီၢ်န့ၣ် နမၤဝံၤချ့နီၣ်ဂ့ၤလၢ တၢ်ဆၢကတီၢ်တမီၢ်န့ၣ် အန့ၣ်ကဲတၢ်လၢအနးတယ့ၣ်, မ့ၢ်ဒ်ဒီး အလၢထီၣ်ပှဲၤဒီး နမၤစ့န့ၣ် နမၤစ့ဒီး ဖးဖူမကၠးစူၤ သးကဖှဲကဖီ, အန့ၣ်နမၤတၢ်ချ့နီၣ်ဂ့ၤလၢပှၤဟ့ၣ်လီၤနၤ, ပှၤမၢနမၤတၢ်တခါယီၤ မ့ၢ်လၢနတၢ်ဆၢကတီၢ် သၢနံၤအီၤ နမၤခံနံၤဝံၤ, အန့ၣ်အဒိဒ်န့ၣ်ဒီး အန့ၣ်နမၤတၢ်လၢထီၣ်ပှဲၤထီၣ် တၢ်ဆၢကတီၢ်ချ့နီၣ်ဂ့ၤလၢ ပမၤတၢ် နမၤတၢ်တမီၢ်အံၤ နဲနမၤဂ့ၤနီၣ်ဂ့ၤန့ၣ် ပှၤဟ့ၣ်လီၤဘၣ်မၢနမၤ, အန့ၣ် တမ့ၢ်တၢ်ညီက့ၤဘၣ်, အန့ၣ်ဒီးတမံၤ 17 မံၤဒီး 18 ကၠးန့ၣ် တၢ်ပိာ်တၢ်တဲ တၢ်ဆိမိၣ်တၢ်ဆိကမိၣ်လီၤ ကပကီလၢ တၢ်တဲန့ၣ် တၢ်စိၢ်တၢ်စီၤ တဲစိၢ်တဲစီၤတၢ်ဂ့ၤဂ့ၤ ဂ့ၤဂ့ၤတၢ်ကျဲတၢ်ဂ့ၤဂ့ၤ ကျဲတၢ် မၢလၢတၢ်ပိာ်တၢ်တဲကိးမံၤကိးကၠး မၢလၢပကဃၢၤနၢ်ပၢၢ်န့ၣ် ပကဃၢၤသ့ၣ်ညါန့ၣ် ပကဃၢၤသ့ၣ်ညါ အလၢတၢ်လိာ်ကမံလိာ်ကမၣ် နတဲ နမၤတဲညီဖျဲဖျဲဖျဲ အိၣ်ဒီးဟ့ၣ်အိၣ်ဒီးပိာ်ပှၤညီစူၢ်နးနးနး ကွၢ်ဝဲဒၣ်အုအမ့ၢ်တပှၢ်တၢၢ် အခီပံာ်ဖျါတနီတစဲးဘၣ် မ့ၢ်စ့န့ၣ် အကဲတၢ်လၢအနးတဂၤတကးဒီးက့ၤ နမၤမ့ၢ်စ့န့ၣ်ဂ့ၤကျါ မ့ၢ်ပက อธิบายเหตุผล အ့ၣ်ပကဃၢၤ မၢလၢပကဃၢၤ အတเคลือบแคลงสงสัยတၢ်နီတမံၤလၢၤဘၣ်န့ၣ် မၤစ့ဧါ. ဘၣ်ဘျီတၢ်တကးန့ၣ် အခုၣ်ထီၣ်တမံၤတမံၤတကးန့ၣ် ပတဲဒ်လဲၣ်ကလဲၣ် ပနၢ်တပၢၢ်ဘၣ် နဲနတဲမၢလၢပနၢ်ပၢၢ် တဲမၢလၢပသ့ၣ်ညါ တၢ်စိၢ်တၢ်စီၤ ပစိၢ်ပစီဒ်လဲၣ်ကလဲၣ် ပတနာ်ဘၣ် နစိၢ်နစီၤ တဲတၢ်ဒီးပစူၢ်ပနာ်န့ၣ် နကဲတၢ်လၢတၢ်တမ့ၢ်တၢ်ညီဘၣ် တၢ်နာ်ကျါက့ၤ တၢ်နာ်တမံၤ အန့ၣ် အန့ၣ်ဒီးတမံၤလီၤ. အန့ၣ်တဲတၢ်လၢ စိၢ်တၢ်စီၤတၢ်တဲတၢ်လၢပှၤလၢတၢ်နာ် နမၤလၢအညီ ပနၢ်တပၢၢ် မၢလၢပနၢ်ပၢၢ်အန့ၣ် အန့ၣ်တၢ်နာ်ဒီးမ့ၢ်တမံၤဒီးက့ၤ မၤစ့ဧါ မၤကဲဧါ ပျဲကွၢ် 18 ကၠးလံမ့ၢ်ခီနီၤ အိၣ် 19 ကၠးဒီးမ့ၢ် 19 ကၠးကတၢၢ် နဘၣ်လဲၤ မၤတၢ်အိၣ်မူလဲၤ တၢ်အိၣ်မူဆူညါပၤ မဲတဲတၢ်အိၣ်မူဆူညါပၤန့ၣ် အကဲတၢ်လီၤကီတၢ်လီၤခဲ တၢ်နးတၢ်ကျံတၢ်ပျုၢ် တၢ်ကီတၢ်ခဲ တၢ်လဲၤတစ့ပလဲၤ မ့ၢ်ယနလဲၤပၢခီတၢ်ဒ် တၢ်အိၣ်မူမုၢ်ဆ့ၣ်ဂီၤဟါညါ အနးဆံနးလဲၣ်ဒီး နဘၣ်လဲၤစ့အိၣ်စ့ တုၤပကီတယီၣ်ထီတစူၢ်ကၢ်တစးကၢ်ဘၣ်. အန့ၣ်ကဲတၢ်လၢအနး, မၤမ့ၢ်စ့န့ၣ်ဂ့ၤဂ့ၤပူၤဖျဲး, နဘၣ်ခီဖးတုၤအန့ၣ် မ့ၢ်တဲနထံၣ်လၢတၢ်ဆူညါပၤန့ၣ် အကတိၢ်နီၣ်တၢ်ကီတၢ်ခဲ ပနၢ် อุปสรรค ก้าวข้ามอุปสรรค တမံၤတမံၤတကးတကး, နသ့ၣ်ညါလၢတၢ်လဲၤပာ်တၢ်ဆူညါပၤန့ၣ် အကနးဒ်န့ၣ်ဒ်န့ၣ် မ့ၢ်ဒ်ဒီး လဲၤပူၤဖျဲးတတီတီတတီတီ လဲၤတနံၤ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  လဲၤတနံၤပူၤဖျဲး, အန့ၣ်ကဲတၢ်လၢအနး လၢပမၤ မ့ၢ်ပ့မ့ၢ်သ့န့ၣ် ถือว่าနကဲပှၤလၢ สุดยอดလံ, ဘၣ်နီၢ်နီၢ် လဲၤတၢ်မံၤ တနးမၤတပ့ၤဧါ, အန့ၣ်မၤသးဒ်, မ့ၢ်ဒ်ဒီးပဘၣ်မုာ်အီၤ ပတၢ်ခံကီတၢ်ဘျုးလၢ်ကၢ်, ဘၣ်မ့ၢ်တၢ်ပတဲနၤ နမၤတၢ်န့ၣ်မ့ၢ်ပတဲနၤ, နမၤတၢ်န့ၣ်မ့ၢ်ဒီးပက ခးကွၢ်နၤဘျုးလၢ်မံၤဘျုးလၢ်ကၢ် မ့ၢ်ဒ်ဒီးအမ့ၢ်ဂ့ၤမ့ၢ်ဘၣ်ခီ, လဲၤမၤတမုာ်လၢ ပကီမၤနၢၤ, မၤနၢၤတၢ်အၢတၢ်သီ မၤနၢၤတၢ်ကီတၢ်ခဲ မၤနၢၤပှၤအၢပှၤသီလၢဆွ့, အန့ၣ်ကဲတၢ်လၢအဂ့ၤကတၢၢ်တုၤစ့, အန့ၣ်လၢတၢ်နး လၢတၢ်အိၣ်တၢ်ဆိးန့ၣ် လၢခုတီၢ်ခုလီၤ, ပတိၢ်နီၣ်တၢ်နးန့ၣ် တိၢ်နီၣ်ကိးဂၤဖးလီၤ. မ့ၢ်ဒ်ပကခီဖးက့ၤအီၤဒ်လဲၣ်ကလီၤ, ပမၤပူၤဖျဲးဒ်လဲၣ်ကလီၤ, လၢပကပူၤဖျဲးက့ၤတၢ်နး ပူၤဖျဲးက့ၤတၢ်အၢအသီ, အန့ၣ်အိၣ်လၢပှၤကိးဂၤဖး ပဘၣ်အိၣ်လၢ ပကိးလၢဆူၣ်ချ့ခံကၢ်, ဆူၣ်ချ့လၢပဆူၣ်ပချ့လၢတၢ်ပျီပူၤ, กำลังกาย พลังกาย, ပဆူၣ်ချ့လၢသူၣ်လၢသး, กำลังใจ လၢပသူၣ်သး, กำลังกาย พลังใจ အန့ၣ်လၢသူၣ်လၢသးလၢဘ့ၣ်လၢကု, ပကဘၣ်အိၣ်ဝဲဒၣ် ကိးဂၤလီၤ. နဂၤသူၣ်ကၢ်သးကၢ်န့ၣ် အိၣ်တညီဘၣ်, အိၣ်တသ့ဘၣ်, သူၣ် ကိးမံၤကိးကၢ်န့ၣ် ပဘၣ်ဆူၣ်, တၢ်အိၣ်ဒီးတၢ်ဆူၣ်တၢ်ချ့, ပူၤဖျဲးကိးဂၤဖးလီၤ, အိၣ်သ့ဆိးသ့, ကဲထီၣ်တၢ်ဂ့ၤတၢ်ဘၣ်, ကဲထီၣ်တၢ်လၢတၢ်ပှဲၤထီၣ် လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤပကဘၣ်ကိးတၢ်ကိးဂၤ, နးနးသးသး, မ့ၢ်တကိးမ့ၢ်တမၤ တရူးဂီၢ်လီၤနီတမံၤနီတစဲး, အဒ်နီၤ ဟ့ၣ်လၢ ကိးလၢဂၤအိၣ်ဒီးသးဂ့ၤဘၣ် အိၣ်ဒီးတၢ်ဆူၣ်တၢ်ချ့ကိးဒံကိးဂၤနီၤ. တိၢ်လီၤခီဆၢ ဆၢတၢ်အိၣ်မုာ်အိၣ်ခုၣ် တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု ဖံကိးဂၤကိးတီၤဒီး တၢ်နံၤညါအံၤန့ၣ် တဲနၤဘၣ်ဃးဒီးလၢတၢ်ကတီၢ်န့ၣ်တၢ် ဆၢမံတၢ်ဆိကမိၣ် တၢ်ဆိကမိၣ်ကယါ အကဲတၢ်ကး အတိခိၣ်တမံၤန့ၣ်တဲဒၣ် ဘၣ်လဲၣ်ပှၤကညီခုထီၣ်အံၤန့ၣ် အတလီၤဂာ်လၢသးဘၣ်. အခုထီၣ်တလီၤဂာ်လၢသးမ့ၢ်ဝဲဒၣ်လၢတၢ်မၤ, တၢ်မၤတဂၤတဂၤတလီၤဂာ်လၢသးဘၣ်. ပခုထီၣ်ပတၢ်မၤတဂၤဂၤတလီၤဂာ်လၢသး. တၢ်မၤန့ၣ် ခီပညီဒီး กรรม န့ၣ်လီၤ, กรรม การกระทำ တလီၤဂာ်လၢသးဘၣ်. မ့ၢ်လၢပအိၣ်ပဆိးန့ၣ် ဟးစုအသး လီၤဆီလီၤအသး တလီၤဂာ်လၢသးဘၣ်. ဟးစုအသး လီၤဆီလီၤအသး တလီၤဂာ်လၢသးဘၣ် မ့ၢ်ဝဲဒၣ်လၢပအိၣ်ဒီးတၢ်ဖံးတၢ်မၤတလီၤဂာ်လၢသးဘၣ်. အန့ၣ်တခါတမံၤ, ခံမံၤဒီးတမံၤဒီးန့ၣ်တဲဒၣ် ဘၣ်လီၤ ပလၢပခုထီၣ်ကဲပှၤကညီန့ၣ် အကဲတၢ်လၢအနး, တၢ်လၢပခုထီၣ်လၢတၢ်ကဲပှၤကညီန့ၣ် ပတဲ တၢ်ကတိၤတဲဝဲဒၣ် ပခုထီၣ်ကဲပှၤကညီ ကဲလၢတၢ်နး, ဘၣ်လီၤတၢ်လၢအနး အနးဒ်လဲၣ်လဲၣ်, ပှၤကညီမ့ၢ်ခုထီၣ်မ့ၢ်ခုထီၣ်ခုလီၤ, တလါတီၢ်ဝဲန့ၣ် ပခုထီၣ် တမ့ၢ်တၢ်စှၤစှၤ ပမ့ၢ်ဆလၢ ထဲประเทศไทยန့ၣ် တလါညါ တနံၤညါတီၢ်ပူၤန့ၣ် တနံၤတနံၤန့ၣ် ပှၤကညီခုထီၣ်ဖးရၣ်ဒီးက့ၤ, ပှၤကညီန့ၣ်စံးဒီးန့ၣ်ဖးရၣ်ဒီးက့ၤ, တလါတီၢ်ပူၤ, တနံၤတီၢ်ပူၤ, တနံၤတီၢ်ပူၤ, တနွံတီၢ်ပူၤ, တလါတီၢ်ပူၤ, တနံၣ်တီၢ်ပူၤ ဖီဃီဒီးတၢ်လီၢ်တၢ်ကျဲဒီး တစံၣ်တီၢ်, တတၢ်ဘီဂီၢ်, တအဖၢဂီၢ်, တကၠၣ်ဝၣ်ဂီၢ်, ဖီဃီဒီးဒီထံဒီကီၢ်ဒီးဂီၢ်, ဖီဃီဒီးทั่วโลกအံၤန့ၣ် စံခုထီၣ်စံခုထီၣ်န့ၣ် တမ့ၢ်တၢ်စှၤစှၤ မ့ၢ်ပှၤညီန့ၣ် ခုၣ်ထီၣ်မီ ခုၣ်ထီၣ်ခုၣ်လီၤန့ၣ် နခုၣ်ထီၣ်နး ပတဲပခုၣ်ထီၣ်ကဲပှၤညီန့ၣ် ခုၣ်ထီၣ်နးဒ်လဲၣ်လီၤ ဘၣ်နီၢ်နီၢ်နးတပၢၢ် ခုၣ်ထီၣ်နးခုၣ်ထီၣ်ညီန့ၣ် အမ့ၢ်တဲလၢတၢ်စိၣ်တၢ်စီ တၢ်စိၣ်တၢ်စီ အတဲဝဲဒၣ်ဒ် တၢ်လၢတၢ်ဖိဃၢ်ဟီၣ်ခိၣ်ချၢန့ၣ် ဟီၣ်ခိၣ်တၢ်ဖိဃၢ်န့ၣ် အအိၣ်ဝဲဒၣ် ပမ့ၢ်ကွၢ်လၢအအိၣ်တကထၢၣ်တကထၢၣ် အိၣ်လၢဟီၣ်ခိၣ်ချၢ ပခုၣ်ထီၣ်ဟီၣ်ခိၣ်ချၢအံၤန့ၣ် အအိၣ်ဝဲဒၣ် စၢဖီညါဒီး စၢဖီ စၢဖီ အအိၣ်တဖီတဖု ဖီဖုလၢပခုၣ်ထီၣ်ကဲ တၢ်ဖိဃၢ်လၢ ဟီၣ်ခိၣ်ချၢအံၤန့ၣ် စၢဖီန့ၣ် ကမ့ၢ်အဖီ အအိၣ်ဒီးတၢ်လၢတၢ်ထးပာ်လၢပှဲၤပှဲၤကီ ပကဲပှၤညီန့ၣ် ပအိၣ်တဘၢၣ်စၢၤ အိၣ်လၢထးပာ်အိၣ် လၢလၢပာ်အိၣ် สวรรค์ มนุษย์ นรก ကန့ၣ်ဂၤနီၤ စၢဖီန့ၣ် 31 ภูมิဒီး အဖုန့ၣ်အိၣ်တဖုတဖုဒီးက့ၤန့ၣ် 31 ညါဒီး တဖုတဖုဒီးန့ၣ် အန့ၣ်ခါန့ၣ် รายละเอียด ရး ကဒီးကလီတဲဧါ ဟီၣ်ခီဒီး ဖုဒီးလၢတၢ်ဖိဃံဖိဃၢ် ပဖိဃံဖိဃၢ်န့ၣ် ပကိးလၢ เดรัจฉาน สัตว์เดรัจฉาน အိၣ်ဒီးခိၣ်ဒီးခိၣ်လီၤ ဒွးတသ့ဘၣ် ဒွးတလၢာ်တဘၣ် တၢ်ဖိဃၢ်န့ၣ် ဒွးတလၢာ်ပၢ် ဒွးတကဲဘၣ် တၢ်တဲလၢအပြံမဒံ တုၤလၢအဒိၣ်အစွါ တုၤလၢအဒိၣ်ဒ်နုၤကဆီန့ၣ် တုၤအကဲတၢ်ဖိဃၢ်လၢ အကဲ สัตว์เดรัจฉาน ခဲလၢ ထဲတၢ်ဖိဃၢ်န့ၣ် ဘၣ်အမံၤဘၣ် တမ့ၢ်တၢ်စှၤ ထဲတၢၢ်န့ၣ်နီၤ ထဲတၢၢ်န့ၣ်န့ၣ် ခုၣ်ထီၣ်ခုၣ်လီၤ အိၣ်ပှဲၤဆနံပှဲၤကလဲၣ် သ့ၣ်ညါလၢၤဘၣ် အဂီၢ်အိၣ် အသူအိၣ် အလါအိၣ် အဘီအိၣ် ပန့ၣ်ထဲတၢၢ်န့ၣ် ခုၣ်ထီၣ်ခုၣ်လီၤ ပြံမဒံအိၣ် ဒ်သိးမဲာ်မၤန့ၣ် ဆါအံၤနီၢ်က့န့ၣ်အိၣ်ဒံး တၢ်တဲကျံအမ့ၢ် တၢ်ဖိဃၢ် ပကိးလၢ แมง แมลง ခီဒ့အိၣ်ဃုပၢ် သုးရ့ၣ်လွံၢ်ပၢ် ဃီပၢ် တမ့ၢ်တၢ်ကစှၤ အိၣ်ထဲဟီၣ်ခိၣ်ချၢန့ၣ် ဟီၣ်ခိၣ်ခိၣ်န့ၣ် အအိၣ်ဒီးလၢထံကျါဒီးမး တမ့ၢ်တၢ်ကစှၤဒၣ်က့ ခုၣ်ထီၣ်ခုၣ်လီၤ အိၣ်ထံကျါစ့အိၣ် အိၣ်ခီၣ်စူၤခိၣ်စ့အိၣ် အိၣ်ဒီးခုၣ်ထီၣ်ခုၣ်လီၤဒီးက့ အန့ၣ်ထဲတၢ်ဖိဃံဖိဃၢ် ထဲတၢၢ်ထဲ တၢ်ဖိဃၢ်လၢအဒံဆဲးအိၣ်ဒီးန့ၣ် တမ့ၢ်တၢ်ကစှၤ ခုၣ်ထီၣ်ခုၣ်လီၤ အန့ၣ်ခုၣ်ထီၣ်ခုၣ်လီၤ ပဒွးတလၢာ်ဒွးတဆံးတဘၣ် ပမ့ၢ်ထိၣ်စကြီတၢ်ဖိဃံဖိဃၢ်ခုၣ်ထီၣ်ခုၣ်လီၤဒီးပှၤကညီ ပှၤကညီန့ၣ် အကဲတၢ်ဖိဃၢ်တမံၤက့ မ့ၢ်ပကိးလၢ เดรัจฉาน ပကိးလၢ คน มนุษย์ အသူၣ်ထီၣ်သးထီၣ် ခိၣ်နူာ်ခိၣ်ပျ့ၤအိၣ်ဒိၣ် အန့ၣ်န့ၣ်တၢ်ခုၣ်ထီၣ် ကဲပှၤကညီ အကဲတၢ်လၢအနး မ့ၢ်တၢ်ဖိဃၢ်န့ၣ် ခုၣ်ထီၣ်ကဲညီကံ ခုၣ်ထီၣ်ညီကံ သံညီကံ တၢ်ဖိဃၢ် နကွၢ်တၢၢ်န့ၣ် တနွံတနွံန့ၣ် ခုၣ်ထီၣ်န့ၣ်ခုၣ်ထီၣ်ခုၣ်လီၤ မ့ၢ်တသံတသံဒီးခုၣ်ထီၣ်ခုၣ်လီၤဒီးက့ၤ ပရးနဂ့ၤပှၤညီဒီး ပှၤညီန့ၣ်ခုၣ်ထီၣ်န့ၣ်နး စလၢက ပှၤညီခုၣ်ထီၣ်ညီနၤဒ်သိး အဂၤတၢၢ်ဒ်သိး တၢ်ဖိဃံဖိဃၢ်န့ၣ် လုၢ်အီၣ်ကရၢမီၣ်လဲၣ်နီၤ ခနၣ်ခုၣ်ထီၣ်နးတချုးတဆါ စလၢကဒိၣ်ထီၣ်တဂၤတဂၤဒီး မုာ်အီၤဒီးဆၢကတီၢ်အနံၣ်ဒီးဆံ ဒီးရးခုၣ်ထီၣ်ခုၣ်လီၤတမီၣ်အံၤနီၤ ခုၣ်ထီၣ်ညီနၤဒ်သိး တၢ်ဖိဃံဖိဃၢ်န့ၣ်ဒီး တၢၢ်န့ၣ်ခုၣ်ထီၣ်ဒံၣ်လီၤဂီၤန့ၣ်တဘျီဘျီန့ၣ် ခုၣ်ထီၣ်ဂီၤန့ၣ် တမ့ၢ်တၢ်စှၤစှၤ မ့ၢ်ဆွဲမ့ၢ်စံဒီးမ့ၢ်ညၣ်ဖိန့ၣ် ခုၣ်ထီၣ်ဘျီဘျီ ရးရးဒီး မ့ၢ်မ့ၢ်ဆွံမ့ၢ်ထီ ခုၣ်ထီၣ်ဘျီဘျီ လၢခုၣ်ထီၣ်ခုၣ်လီၤ ကနၣ်တမီၣ်န့ၣ်နီၤ ပှၤညီခုၣ်ထီၣ်နးတချုးဘၣ်ဆၣ်န့ၣ် တခဲန့ၣ်ပှၤညီရးရး ခုၣ်ထီၣ်ခုၣ်လီၤဒီးက့ၤ တၢ်လၢအခုၣ်ထီၣ်နးန့ၣ် အခီပညီဒၣ် အခုၣ်ထီၣ်လၢ တၢ်အိၣ်တၢ်ဆိးန့ၣ် အခုၣ်ထီၣ်ဝဲလွံၢ်ကၠး လွံၢ်ကၠး လွံၢ်ကၠးဒ်လီၤ လွံၢ်ကၠးလၢ တၢ်လၢပကဲအတ္တဖၣ် လၢပကဲထီၣ်ပှၤကညီအံၤ ความเป็นมนุษย์ အံၤန့ၣ် အကဲတၢ်နး ဘၣ်ဘျီကဲပှၤကညီ မ့ၢ်စူၢ်တထီၣ်သးတထီၣ်ဘၣ်. ပှၤလၢထုးထီၣ်စူၢ်ထုးထီၣ်သးကဲမနုၤစပှၤတၢၢ်န့ၣ် ပှၤညီလၢစူၢ်ထီၣ်သးထီၣ်န့ၣ် အတညီကဘီ တညီနီတစဲး အိၣ်ပှဲၤဂၤလၢသ့ၣ်ညါဘီအံၤ ဟီၣ်ခိၣ်ချၢန့ၣ်အိၣ်စှၤကျါအီၤ လၢ စူၢ်သးကဲ ပှၤလၢစူၢ်ထီၣ်သးထီၣ်နၢ်ပၢၢ်ခီဖျိတၢ်စပှၤတၢၢ် ပကဲမနုၤစပှၤတၢၢ်န့ၣ် ပှၤလၢအဂ့ၤန့ၣ် အအိၣ်က့ၤအိၣ်ခုထီၣ်က့ၤ ကအိၣ် တၢ်လီၢ်တၢ်ကျဲတတီၤတတီၤ ကအိၣ်က့ၤပှဲၤဂၤပှဲၤဂၤလဲၣ်. အန့ၣ်တမံၤနီၤ. အန့ၣ် พระพุทธเจ้า ကိးဝဲဒၣ်လၢ กิจฉัง มนุสสปฏิลาโภ ခံမံၤဒ်သိးန့ၣ်န့ၣ် ခုၣ်ထီၣ်ကဲပှၤကညီလံ ခုၣ်ထီၣ်ကဲမနုၤလံန့ၣ် လၢအကအိၣ် တၢ်အိၣ်တၢ်ဆိးလၢ အကဲတၢ်အိၣ်လၢအနး တမ့ၢ်တၢ်ညီညီ ကဲတၢ်အိၣ်စ့ဆိးစ့လၢအမုာ် မုာ်ထီဘိန့ၣ် ကဲတၢ်နးနီၤက့ တမ့ၢ်တၢ်ညီဘၣ်. ชีวิตทั้งหลายเป็นอยู่ยาก เป็นอยู่ยาก တၢ်လၢတၢ်အိၣ်တၢ်ဆိးန့ၣ် အိၣ်နးကီၢ်ဂၤ ဘၣ်ဖံးဘၣ်မၤအိၣ်ဃိဒိအီၣ်ဘၣ်အီဘၣ် လၢထီၣ်ပှဲၤထီၣ်မုၢ်ခုၣ်န့ၣ် တအိၣ်နီတဂၤ နဂၤလၢတၢ်ကလၢထီၣ်ပှဲၤထီၣ်ဒီးဘၣ်ဖံးဘၣ်မၤ ဒ်သိးညီတၢ်ကိၢ်ကီကိၢ်ကီဂၢၢ်ကီနးကီကျံ စလၢကန့ၢ်အီၣ်ဘၣ်န့ၢ်အီဘၣ် လၢန့ၢ်ဘၣ်ဘုန့ၢ်ဘၣ်ဟု မၤတၢ်တမံၤဂ့ၤန့ၣ် ဘၣ်ကီ နကဒွဲဘၣ် တၢ်ဘၣ်တၢ်ဂ့ၢ်ကျိၤ ဒွဲဘၣ်တကစၢ်စးဒီး အိၣ်တစ့ဆိတစ့က့ဘၣ်. အန့ၣ်ဒီးခုဒီး တၢ်လၢပအိၣ်ပခုဒီးကလံၤန့ၣ် ဒီးလၢပအိၣ်စ့ဆိစ့န့ၣ်န့ၣ် တၢ်အိၣ်တၢ်ဆိးန့ၣ် တမ့ၢ်တၢ်ညီညီဒီးဘၣ် နးကျါက့ သၢခါဒီးတခါဒီးန့ၣ် ဝဲဒီးကဲပှၤညီလံ ပအိၣ်စ့အိၣ်ဘၣ်အိၣ်မုာ်အိၣ်ခုၣ်လံန့ၣ် တၢ်န့ၣ်ကနၣ်ဘၣ်တၢ်သိၣ်တၢ်သီ န့ၣ်ကနၣ်ဘၣ်တၢ်ဂ့ၤတၢ်ဘၣ် တၢ်မၤလိမၤဒိး တၢ်ခီဖျိလီၤတံၢ်လီၤဆဲး တုၤလၢနၢ်ပၢၢ်တၢ်ခီဖျိတၢ်သပှၢ်တၢၢ်လီၤတံၢ်လီၤဆဲး ပူၤဖျဲးဘၣ်ကီ မဲာ်ပၢၢ်စးဖျိန့ၣ် တမ့ၢ်တၢ်ညီညီက့ဘၣ်. စလၢနကမၤလိတၢ် စလၢနကသ့ၣ်ညါတၢ်န့ၣ် မုာ်အီၤတၢ်ဆၢကတီၢ်ပှဲၤနံၣ်ပှဲၤလါလီၤ. တၢ်မၤလိတၢ်မၤဒိး ဘၣ်လီၤခုဒီးတၢ်သ့ၣ်ညါညီတၢ်ကိးမံၤဖးတအိၣ်ဒီး စလၢပကသ့ၣ်ညါတၢ် ပဘၣ်မၤလိမၤဒိးတၢ် မုာ်အီၤတၢ်ဆၢကတီၢ် ဖးယံာ်ဖးထီ ဘၣ်နီၢ်နီၢ်မၤလိဒီး ကၠိညါအံၤမၤလိ နၢ်တပၢၢ်တခီဖျိတသ့ၣ်ညါတၢ် တဲတၢ်တသ့ မၤတၢ်တသ့ တိတၢ်တသ့ တိတၢ်သ့အသ့လၢ အတကဲဘျုးကဲဖှိၣ် တကဲအသူအသၣ်တအိၣ်ဘၣ်န့ၣ် အန့ၣ်ဒီးခုထီၣ်ခုလီၤဒီးက့ တမ့ၢ်တၢ်ညီက့ဘၣ်. ပှၤညီလၢအိၣ်ဒီးတၢ်ကနၣ်ဘၣ်တၢ်သိၣ်တၢ်သီ နၢ်ဟူဘၣ်တၢ်ဂ့ၤတၢ်ဘၣ်န့ၣ် အိၣ်တအါ စှၤစှၤဃီလီၤ. ပမ့ၢ်ထိၣ်ကျီဒီးဟီၣ်ခိၣ်ချၢ ပှၤညီလၢ အတကနၣ်ဘၣ်တၢ်သိၣ်တၢ်သီ တမုာ်အီၤတၢ်သိၣ်တၢ်သီလၢအဂ့ၤလၢအဘၣ် တမ့ၢ်တၢ်ကက ကဲတၢ်လၢအနးဒၣ်က့ နးဒၣ်တမံၤဒီးက့ အန့ၣ်သၢကးတကး လွံၢ်ကးတကးဒီးန့ၣ် တၢ်လၢခုထီၣ်ကဲပှၤလၢမဲာ်ပၢၢ်စးဖျိ ကဲထီၣ်ထူကဲထီၣ်ယွၤန့ၣ် တမ့ၢ်တၢ်ညီညီဘၣ် နးဒီးတကဲဒီး ပှၤညီလၢသ့ၣ်ညါတၢ်ခီဖျိဒီးအိၣ်ဒီးစုအိၣ်စ့အိၣ်စ့အိၣ်ကၠိကမီၤဒ်သိးလၢ ပှၤလၢအခုထီၣ်ကဲပှၤလၢမဲာ်ပၢၢ်စးဖျိခီဖျိတၢ် အိၣ်ဒီးကၠိကမီၤ အိၣ်ဒီးစုစ့ၣ်လီၤတံၢ်လီၤဆဲး တမ့ၢ်တၢ်ညီဘၣ်. လၢအနၢ်ပၢၢ်ခီဖျိတၢ် အန့ၣ်တၢ်နး လွံၢ်ကးလၢကဲတၢ်နး အန့ၣ်တၢ်ခုထီၣ်တၢ်ကါ ပှၤညီခုထီၣ်န့ၣ် ခုထီၣ် အဂၤနးဒ်လဲၣ်ကလီၤ အနးဒ်အံၤ ခုထီၣ်လၢပခုထီၣ်နးန့ၣ်န့ၣ် ပှၤညီပခုထီၣ်စ့ ခုထီၣ်ဘၣ် ခုထီၣ်ကဲပှၤကညီလံန့ၣ် ဒီးကပမနုၤလံန့ၣ် ပကဘၣ်အိၣ်ဒီးတၢ်ပလီၢ်ပဒီ ပလီၢ်သူၣ်ပလီၢ်သး ထဘၣ်ဟးမုၢ်ဟးဖျိး ထဘၣ်မူဖးဘၣ်ကွဲ ဒီးတၢ်လီၤအုၣ်လီၤစၢၤဘၣ်. အါနီၤမူ မူန့ၣ်ခီပညီ หลง ဟးဖျိး တၢ်လၢနမူန့ၣ် ကဲဒၣ်တၢ်အိၣ်ဒီးတၢ်ပလီၢ်ဘၣ် ความประมาท မ့ၢ်ဝဲဒၣ်မူညါလီၤ. မူလၢကဲမုၢ်နုာ်ကနီၤ ကဲဖီၣ်စိာ်ခွါ, မူလၢယဆူၣ်ဒံးယချ့ဒံး, မူလၢယတၢ်အိၣ်ယတၢ်စၢၤ, မူလၢယတၢ်လၢထီၣ်တၢ်ပှဲၤထီၣ်အိၣ်, တပလီၢ်လီၤ ပလီၢ်သူၣ်ပလီၢ်သး ပလီၢ်တၢ်အိၣ်တၢ်ဆိးဘၣ်, တၢ်ဟူးတၢ်ဂဲၤဘၣ်. အန့ၣ်ကတၢ်မူဒီးတမံၤဒီးက့ၤ, တနီၣ်ဘၣ်သး တမၤဖးတၢ်ဂ့ၤတၢ်ဘၣ်. မ့ၢ်န့ၣ်ကဲတၢ်မူတမံၤ, မူလၢ ယဘ့ၣ်မုၢ်ယသးဖှံ, ယတၢ်စူးတအိၣ် ယတၢ်ဆါတအိၣ်, ယကဲယကီ ယဂ့ၤယဘၣ် ယလၢထီၣ်ယပှဲၤထီၣ်ကီ လၢမုၢ်နံၤဂီၤဟါ ယဆူၣ်အိၣ်ဒံး ယချ့အိၣ်ဒံး, တမၤတၢ်ဂ့ၤဘၣ်, တမၤတၢ်ဘၣ်ဘၣ်, တကတီၤလီၤသူၣ်ကတီၤလီၤသးဘၣ်, အီမူအီကွဲ, တကထဲကတီၤလီၤတၢ်ဟူးတၢ်ဂဲၤ, ကထဲကတီၤလီၤလိၤစီၤဘၣ်. အံၤန့ၣ်ကဲတၢ်မူတၢ်ကွဲ လၢတၢ် ခုၣ်ထီၣ်, စၢ်ကၢ်တကၢ်န့ၣ် မူလၢတၢ်အိၣ်မူမုၢ်ဆ့ၣ်ဂီၤဟါ, ယဲန့ၣ် ယတဆိးက့ညီညီဘၣ်, ယဲယတစံညီညီဘၣ်, တမၤတၢ်ဂ့ၤ တမၤတၢ်ဘၣ်ဒံးဘၣ်, တနီၣ်ဘၣ်စးဒံး, ဆိကမိၣ်စးကအိၣ်ထီဘိ ဖျိကၠိ ဖျိကၠိ ဖျိကၠိ, ကၠိဆံကၠိကစၢ်, တအိၣ်နီတဂၤ, တနီၣ်ဘၣ်စးလၢကကဂ့ၤခိၣ်မၤတၢ်အဂ့ၤဒံးဘၣ်, အိၣ်ခုၣ်ထီၣ်, ဟီၣ်ခိၣ်ချၢတဘ့ၣ်ညါအံၤ, ပှၤညီလၢနနၢ်ပၢၢ်တခီဖျိတၢ်ရၢ် ခုၣ်ထီၣ်ခုၣ်လီၤ, အန့ၣ်တၢ်ကး ခံကၢ်တကၢ်ဒိၣ်ဒိၣ်, တၢ်ကးဒီးဆၢကၢ်ဒိၣ်ဒိၣ်န့ၣ်တဲ ပမၤဘူၣ်မ့ၢ်ကၢ်မံလီၤ လၢပန့ၢ်ဘၣ်တၢ်ဘူၣ် န့ၢ်ဘၣ်တၢ်ဂဲၤရၢ်ကတၢၢ်ထူၣ်ဒိၣ်ကတၢၢ်ထူၣ်, မၤဘူၣ်ဒံးလီၤ. ပမၤဘူၣ်တၢ်ကမၣ်နံၤ, မၤဘူၣ်တၢ်ဃံ, ထဲပကကမၣ်နံၤခီနီၤ မုၢ်ဂၤဖါတံၢ်ဖံဖုဖုဝဲလဲၤလၢလဲၤထးမၤဘူၣ်တၢ်, မၤဘူၣ်တၢ်ထီဘိ မၤဘူၣ်တၢ်ဃံန့ၣ် မၤဘူၣ်မ့ၢ်ကၢ်မံလီၤ န့ၢ်ဘၣ်ဒ်လဲၣ်ကၢ်လီၤ. လၢတၢ်နမၤဘူၣ်န့ၣ် မ့ၢ်နီၤဖး တၢ်မၤတၢ်ဂ့ၤ မၤတၢ်ဘၣ် မၤတၢ်ဘူၣ်တၢ်ဘါန့ၣ် ပမ့ၢ်နီၤဖးအိၣ်ဝဲဒၣ်ခံကၢ်ဒိၣ်ဒိၣ်, ခံကၢ်န့ၣ် ခံကၢ်ဂ့ၤဂ့ၤ ခံကထၢ ခံကျိဂ့ၤဂ့ၤန့ၣ်, အတခိၣ်တကျိန့ၣ် အဝဲဒၣ်တကထၢလၢဟီၣ်ခိၣ်ချၢ ခီပညီ တကထၢလၢပအိၣ်ဟီၣ်ခိၣ်ချၢအံၤ, တကထၢပအိၣ်ဟီၣ်ခိၣ်ချၢန့ၣ် ပှၤကကွၢ်န့ၣ် ကိးဝဲဒၣ်ဒီး လောကီ, လောကီယ, လောကီယကုသိုလ်, တခီညါတၢ်ကုသိုလ်န့ၣ် တၢ်ဂ့ၤတၢ်ဘူၣ်, တၢ်ဘူၣ်လၢအိၣ်ဟီၣ်ခိၣ်ချၢတဘ့ၣ်ညါအံၤ, အိၣ်လၢပအိၣ်ဟီၣ်ခိၣ်ချၢ မ်ဘူၣ်ကမၣ်နံၤကီ ဒ်သိး အဒိဒ်သိး တၢ်ဟ့ၣ်လီၤ, တၢ်မၤဘူၣ်တၢ်မၤဘါဟ့ၣ်လီၤတၢ်ဃုအီၣ်, ปัจจัยสี่ န့ၣ်ညါ တၢ်ကူတၢ်ကၤ တၢ်အိၣ်တၢ်ဆိး တၢ်ကိးမံၤကိးကၢ် တၢ်အီၣ်တၢ်အီ တၢ်စူးအီၣ်စွဲအီၣ် စုကဝဲၤကီၢ်ကဝဲၤ, အန့ၣ်တၢ်ဟ့ၣ်လီၤ, တၢ်ဟ့ၣ်လီၤဝံၤန့ၣ်န့ၣ် တၢ်ကတီၤလိၤကတီၤစီၤ, ကီ การรักษาศีล မ့ၢ်ကန့ၣ် မ့ၢ်ကီန့ၣ်ထါနီၤ ထါတၢ်ဟ့ၣ်လီၤ, ศีล န့ၣ် ခီပညီတၢ်ကတီၤ, အန့ၣ်တမံၤဂ့ၤ ပအိၣ်လၢ ศีล အိၣ်လၢ ศีล လၢထါပူၤ န့ၣ် တၢ်ဘူၣ်အကဲတၢ်ဘူၣ်, ဟ့ၣ်လီၤတၢ်ကဲတၢ်ဘူၣ်, ကတီၤ ศีล လၢကဲတၢ်ဘူၣ်, ကွၢ်လီၤသူၣ်ကွၢ်လီၤသး เจริญสมาธิภาวนา အကဲတၢ်မၤဘူၣ်မၤဘါ, ဒီးတမံၤဒီးက့ၤ, တၢ်အံၤန့ၣ် တၢ်စၢ်ကၢ်န့ၣ် အကဲတၢ်လၢ ဂ့ၤကျါလံ လၢထီၣ်ပှဲၤထီၣ် မ့ၢ်ကၢ်ဒီး တမ့ၢ်အကဲကျဲလၢ နကပူၤဖျဲးက့ၤတၢ် ဟဲခုၣ်ထီၣ်လၢၤဘၣ်, တပူၤဖျဲးဒံး ဘၣ်ခုၣ်ထီၣ်ဒံး, နမ့ၢ်မၤတမီၢ်အံၤကလီန့ၣ် တပူၤလၢတၢ်ရံး လၢစံခုၣ်ထီၣ် စံခုၣ်ထီၣ် စံခုၣ်ထီၣ် စံခုၣ်ထီၣ်န့ၣ် တပူၤဒံးဘၣ်, တပူၤဒံးဘၣ်, ဘၣ်ခုၣ်ထီၣ်ဒံး မ့ၢ်ခုၣ်ထီၣ်လၢအဂ့ၤဧါ, ခုၣ်ထီၣ်လၢအအၢဧါ, နအိၣ်လၢတၢ်ဖံးတၢ်မၤ, ပမ့ၢ်မၤအိၣ်ဒီးတၢ်ဘူၣ်တၢ်ဘါ အိၣ်ဒီး ศีล สมาธิ ปัญญา လၢထီၣ်ပှဲၤထီၣ်ဒီး ပမ့ၢ်စံးဘျီဒီး ခုၣ်ထီၣ်ကခုၣ်ထီၣ်တၢ်လၢအမုာ်လၢအခုၣ်လၢအဘၣ်လၢအကြၢးလၢအဂ့ၤ မ့ၢ်ယတပူၤဖျဲးဒံးဘၣ် တပူၤဖျဲးဒံးဘၣ်. ခံကၢ်တကၢ်န့ၣ် တၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ် တၢ်မၤဘူၣ်လၢ အအိၣ်ဒီးထီနီၣ်ဂ့ၤဒီးတၢ်အိၣ်တၢ်ခဲအံၤ ပကိး เหนือโลก โลกุตตรกุศล โลกุตตร ပူၤဖျဲးလီၤပညါန့ၣ် မ့ၢ်ဝဲဒၣ်လၢတၢ်နီၢ်ကီၢ်စပှၤတၢၢ်လၢပှၤလၢ เจริญสมาธิภาวนา วิปัสสนา เจริญสติปัญญา တၢ်နၢ်ပၢၢ်တၢ်ခီဖျိကွၢ်လီၤသူၣ်ကွၢ်လီၤသး ဃီဃီဒီးအိၣ်ဒီးတၢ်မဲာ်ပၢၢ်သးဖျိး ခီဖျိတၢ်တမံၤတမံၤတကၢ်တကၢ်လၢထီၣ်ပှဲၤထီၣ် ကၠိနၢၤန့ၣ်ညါနီၤ ကၠိနၢၤ လီၤတံၢ်လီၤဆဲး စဲးဃုာ်လီၤသူၣ် စဲးဃုာ်လီၤသး သူၣ်သးန့ၣ် တအိၣ်ဒီးကံလ့ၣ်တၢ်နၢ် တၢ်သူၣ်ဘၣ်သးဘၣ် တၢ်သူၣ်လီၤသးလီၤ တအိၣ်ဒီးတၢ်အဲၣ်တၢ်ကွံ တၢ်န့ၢ်ဘၣ်တၢ် သးလီၤနီတမံၤနီတစဲးလၢၤဘၣ်. ပရၤက့ၤကဖှဲးကဖှီ ကပီငိၢ် အိၣ်လၢလၢကဆှီဒီး ပကိး บรรลุธรรม บรรลุ တုၤလၢนิพพาน စပှၤတၢၢ် တဘၣ်ခုၣ်ထီၣ်လၢၤဘၣ်. တမ့ၢ်တၢ်ညီဒီးယဘၣ်နးကျါလီၤ တခါန့ၣ် အန့ၣ်ကလၢတၢ်နး အန့ၣ်ပမ့ၢ်မၤတၢ်ဒ်န့ၣ် ပူၤဖျဲးတၢ်တခါန့ၣ် နန့ၢ်ဘၣ်တၢ် လၢထီၣ်တၢ်ပှဲၤထီၣ် န့ၢ်ဘၣ်တၢ် ဘူၣ်တၢ်ဘါ လီၤတံၢ်လီၤဆဲး မုၢ်နီၢ် ဆံးဆံးကျၢၤကျၢၤ စပှၤတၢၢ် အန့ၣ်လၢတၢ်ခုၣ်ထီၣ်တၢ်အိၣ်တၢ်ဆိးလၢပကဲ ပှၤကညီ ပကဘၣ်မၤဒ်လဲၣ်ကလီၤ. အန့ၣ်တၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တဲဝဲဒၣ်ဒ်အံၤ တဲဝဲဒၣ် ထးဘၣ်ဆိကမိၣ်လၢ ပှဲၤဒၣ်န့ၣ် ပှၤကဲပှၤလၢအလိၣ်ဒိၣ်, တဘၣ်ဖးစးဒိၣ်ဘၣ် ခီပညီ, တဘၣ်နဆိကမိၣ်လၢနကစၢ်န့ၣ် ကဲပှၤလၢအလိၣ်ဒိၣ် ပှၤလၢအလုၢ်ဒိၣ်ပှ့ၤဃံ မၤပသး แบบธรรมดา ธรรมดา န့ၣ် အဂ့ၤကတၢၢ်လံ, အဂ့ၤကျါ. နမ့ၢ်ဆိကမိၣ်လီၤနသးလၢနကစၢ်န့ၣ် နကဲပှၤလၢအလိၣ်ဒိၣ် ပှၤလၢ ထီနာ်က့ ပကဃၢၤလၢဆွ့န့ၣ်, အန့ၣ်ပကဃၢၤန့ၣ် နမ့ၢ်ဆိကမိၣ်လီၤနသးန့ၣ် ပကဃၢၤန့ၣ် အဆိကမိၣ်ဂ့ၤဂ့ၤ, အကွၢ်ပှၤဂ့ၤဂ့ၤ, လၢအတယူးယီၣ်ဖးကဲပှၤလၢၤဘၣ်. တယူးယီၣ်ဖးကဲ, ဟီကဒီး ဒ်သိးတဘူၣ်ထီၣ်ဘါထီၣ်ပှၤလၢၤဘၣ်န့ၣ်, ဟီကအတဟ့ၣ်လီၤပတၢ်, ဟီကလုၢ်ဒိၣ်ပှ့ၤဃံ คุณค่า အဘျုးအဖှိၣ်နီၣ်က့ၢ်လၢၤဘၣ်. အမၢလၢပမ့ၢ်မၤပသးန့ၣ် မၢလၢပသူၣ်ပသးဒၣ်ဝဲန့ၣ် ဘၣ်ကိၢ်ဘၣ်ဂီၤ သူၣ်တမုာ်သးတမုာ်, သူၣ်တကဖှဲးသးတကဖှီၣ်လၢၤဘၣ်. สับสนวุ่นวาย လဲၤဖီၣ် အဂၤတၢ်ရံၣ်ခံ, တၢ်ဟဲစီခံ, တဘၣ်ဖးဒိၣ်ဖးထီသးဘၣ်. ပှၤညီန့ၣ် န့ၢ်ဘၣ်တၢ်ဖံးတၢ်မၤတမံၤဂ့ၤတကးဂ့ၤ, ပဖးရနၢ်ထံၣ်မံၤဂ့ၤတကးဂ့ၤဒီး ဖးလီၤသးလၢ ကဲပှၤညီ ธรรมดา ธรรมดา န့ၣ် အဂ့ၤခီ, လၢတၢ်ဆၢကတီၢ် လၢပ ခုၣ်ထီၣ်စ့အိၣ်စ့ဆိးစ့လၢပကဲပှၤကီၢ်ပှၤကညီ, အန့ၣ်တမံၤဒီး, ဒီးတမံၤဒီးန့ၣ် ယကလူၤဖီၣ်ကလၢတဲဝဲဒၣ်, တၢ်လၢတၢ်စးထီၣ်န့ၣ် ပှၤညီန့ၣ် ပှၤစးထီၣ်တၢ်မၤတၢ်လဲၣ်, တၢ်စးထီၣ်န့ၣ် အခုၣ်ထီၣ်ဒ်လဲၣ်ဒ်လဲၣ်, ထဲထံၣ်လၢတၢ်စးထီၣ်န့ၣ် အတကဲဘျုးဒီးပှၤနီတဂၤဘၣ်, နဂၤတၢ်စးထီၣ်အိၣ်န့ၣ် အတၢ်ဘျုးအိၣ်ဧါ, ပှၤလၢအစးထီၣ်တၢ်န့ၣ် အကန့ၢ်ဘျုးလၢတၢ်စးထီၣ်န့ၣ် တအိၣ်နီတဂၤဘၣ်. အကဲတၢ်ဟးဂီၤ, နစးထီၣ်တၢ်ဒ်ရး နတၢ်ဟးဂီၤဒ်ရး, ခဲလၢာ်နစးထီၣ်တၢ်န့ၣ်ဒီးတၢ်အိၣ်ထဲတၢ်ဟးဂူာ်ဟးဂီၤလီၤ. တၢ်စးထီၣ် မ့ၢ်စးထီၣ်ဝံၤဒီးကဲထီၣ်တၢ်အ့ၣ်လိာ်တိလိာ်, တၢ်အ့ၣ်လိာ်တိလိာ်တမံၤလီၤက့ၤ, တၢ်အ့ၣ်လိာ်တိလိာ်န့ၣ် အကဲအဂ့ၤအိၣ်ဧါ, နအ့ၣ်လိာ်သး, တၢ်လၢတၢ်အ့ၣ်လိာ်တိလိာ်သးန့ၣ် တၢ်စးထီၣ်စိဃိ တၢ်အ့ၣ်လိာ်တိလိာ်သးအဃိန့ၣ် တမ့ၢ်တၢ်ဂ့ၤဘၣ်. ပမ့ၢ်သ့ၣ်ညါန့ၣ် ပနီၢ်ပကဲပှၤကူပှၤကညီန့ၣ် ပမ့ၢ်သ့ၣ်ညါတၢ်မၤမံၤဂ့ၤက့ၤလၢအတကဲဘျုးဘၣ် အစးတထီၣ်ဘၣ်န့ၣ် တဂ့ၤမးဘၣ်. အန့ၣ်ဂၤတဘၣ်စးထီၣ်တၢ်ဘၣ်, မၤသံ တၢ်မၤသံလဲၤကလဲၣ်လၢအန့ၢ်ဘူၣ် မၤနီၢ်နီၢ်တဲ တၢ်မၤသံလၢ မၤသံတၢ်န့ၣ် မၤသံတၢ်န့ၢ်ဘူၣ်တအိၣ်ဘၣ်ကါ, ခီညီမၤသံက့ၤနတၢ်စးထီၣ်, မၤသံက့ၤနတၢ်သူၣ်ဘၣ်သးဘၣ်, တၢ်အၢတၢ်သီ မၤသံက့ၤအခီပညီ မၤလီၤဖံးက့ၤန့ၢ်အီၤန့ၢ်ဘူၣ် မၤသံတၢ်ဖိဃၣ် မၤသံပှၤကညီ မၤသံ တၢ်ဖိဃံဖိဃၣ်ကိးမံၤကိးကၢ်န့ၣ် န့ၣ်ဒဲးဘးခဲလၢာ်လီၤ. တခါဒ်မၤသံက့ၤတၢ်ဒဲးဘး မၤသံက့ၤတၢ်သူၣ်ထီၣ်သးထီၣ်န့ၣ် အန့ၣ်န့ၢ်ဘူၣ်န့ၢ်ဘါ, အန့ၣ်ဒီးတမံၤ, ယခါန့ၣ်လၢ လူၤဖီၣ်ဖိထါထါဒီး လူၤဖီၣ်ဖိထါထါတဲ တၢ်ဆၢကတီၢ်ခဲလၢာ်လၢ တၢ်ကိးမံၤကိးကၢ်န့ၣ် တမ့ၢ်ပကစၢ်, တမ့ၢ်ပကစၢ်အတၢ်ဘၣ်နီၤ, တမ့ၢ်ပကစၢ်အတၢ်ဘၣ်. ကိးမံၤကိးကၢ်န့ၣ် နမ့ၢ်ဆိနတၢ်ဆိကမိၣ် မ့ၢ်ခုၣ်ထီၣ်တၢ်ကိးမံၤကိးကၢ် တမ့ၢ်နတၢ်ဘၣ်န့ၣ် အန့ၣ်အကဲတၢ်မုာ်ထုအီၤ. ကိးမံၤဆ့ၣ်ဂီၤဟါန့ၣ် ပความทุกข์အိၣ်န့ၣ် ပယုၢ်လၢပတၢ်န့ၣ် မ့ၢ်လူၤဖီၣ်ဖိထါထါတဲဒၣ် ตัวกูของกู อันนั้นของกู อันนี้จะตาย อีจะตาย อีจะตายန့ၣ် အကဲဒၣ်က့ၤ ความทุกข์ လဲၤခါလဲၣ် ပမ့ၢ်ပရၤလီၤ တမ့ၢ်ပတၢ်နီတမံၤဘၣ်, ယကစၢ်တစု ယခီၣ် ယနီၢ်စၢ်နါဒ့ ယလိယစီၣ် တမ့ၢ်ယတၢ်နီတမံၤဘၣ်န့ၣ် နတทุกข์ဒီး မ့ၢ်ယုၢ်လၢကစၢ်တၢ် ယတၢ် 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 ကိးမံၤကိးကၢ်န့ၣ် အทุกข์ဒီးနၤကီၢ်ဂၤ ကိးမံၤကိးကၢ် မၤသးဒ်န့ၣ် ဘၣ်ဘျီတၢ်အဲၣ်တၢ်ကွံန့ၣ်ဝဲ တၢ်ခဲလၢာ်ဒီး ယမါ ယဝါ ယဖိ ယမိၢ် ယပၢ် ယဒၢ ယလီၢ် ယလိၣ် ယတၢ် ယတၢ် ယတၢ်န့ၣ် တၢ်ယတၢ် ယတၢ်အူန့ၣ် အကလၢထီၣ်ပှဲၤထီၣ်အိၣ်ဒီးပှၤသံပှၤထၢၣ် တသံတထၢၣ် ကဲထီၣ်က့ၤ ความทุกข์ ခဲလၢာ် ဟီၣ်ဆံသၢဆံ အမ့ၢ်လီၤမံလီၤမၢ် လီၤဆှုလီၤပလ့ ပလိပစီၣ်အံၤ ဟ့ၣ်လၢပမၤဒ်လဲၣ်ကလီၤလၢ ပတညါဃာ် ပတထုဃာ် ပတယုၢ်ဃာ်ဘၣ် တကဲပတၢ်ဘၣ်. အန့ၣ်န့ၣ်တၢ်မုာ်အိၣ်ဒုး အန့ၣ်ကဲတၢ်ကတိၤလၢအကစီၣ်တကဲး တၢ်လၢတၢ်ဖိဃၣ် ဖိဃၣ် တၢ်ဖိဃၣ်န့ၣ် สัตว์ နီၤ တၢ်ဖိဃၣ်န့ၣ် အကဆိကမိၣ်ထီၣ်တၢ် တၢ်ဖိဃံဖိဃၣ်န့ၣ် အကဆိကမိၣ်ဆိကမိၣ်ဆိကမိၣ်တၢ်တုၤလၢအပျုၢ်ထီၣ်ကၠိအလီၢ်န့ၣ် တအိၣ်ဘၣ်. လၢပှၤကညီန့ၣ်န့ၣ် ဆိကမိၣ်ဆိကမိၣ်တၢ်တုၤလၢပျုၢ်စံကၠီဂီၤန့ၣ်အိၣ်, ဘၣ်လဲၣ်နီၤ, တၢ်ဖိဃၢ်အပျုၢ်န့ၣ် တမ့ၢ်အပျုၢ်လၢ အတၢ်ဆိကမိၣ်ဘၣ်, အပျုၢ်လၢဘၣ် တၢ်ကၠူတၢ်ဆါ, မ့ၢ်ပှၤကညီတဘၣ်တၢ်ကၠူတၢ်ဆါကဃုနီတမံၤဘၣ်, ခရံာ်အခရံာ်နကွၢ်, တၢ်ဖိဃံဖိဃၢ်မ့ၢ်ဆံးမ့ၢ်ထီ ပနၢ်တၢ်တီန့ၣ် အခရံာ်အအိၣ်ကၢ်, အကိးတနီၤဒ်သိးကဆီန့ၣ် သးပှံၤတၢ်သးထီတၢ် လၢအအိၣ်ကၢ်ကၢ်, မ့ၢ်ဆံးမ့ၢ်ထီ, မ့ၢ်လၢကသးပှံၤတၢ်တုၤလၢအပျုၢ်စံကၠီဂီၤတအိၣ်ဘၣ်, အန့ၣ်အိၣ်လၢတၢ်ဆိကမိၣ်, หลวงพ่อ အံၤခါ หลวงปู่มั่น หลวงปู่มั่น ภูริทัตโต တၢ်ကတိၤတဲဖးလီၤ တဲစိၤတဲစီၤဝဲ တဲဝဲဒၣ်ဒ် တၢ်နီၢ်ကီၢ်န့ၣ် ကီးလၢတၢ်နီၢ်ကီၢ်န့ၣ် ကီးလၢ ธรรมะ န့ၣ် ธรรม လၢ ธรรมะ လၢ ธรรม ธรรม န့ၣ် တၢ်စိၤတၢ်စီၤကစ့က့ၤ တၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိတၢ်နီၢ်ကီၢ်, မ့မ့ၢ်တၢ်ဂ့ၤတၢ်ဘၣ်တၢ်စိၤတၢ်စီၤ မ့ၢ်အိၣ်ဒီးပှၤလၢအအၢအစီၤန့ၣ် อยู่กับคนชั่ว คนชั่ว န့ၣ် ပှၤကညီလၢတဂ့ၤ ပှၤကညီလၢအအၢန့ၣ်, အမ့ၢ်အိၣ်ဒီးပှၤကညီလၢအအၢန့ၣ် အဘျုးတအိၣ်နီတကဲးဘၣ်. တၢ်စိၤဂ့ၤဆံးဂ့ၤ တၢ်ဂ့ၤဆံးဂ့ၤ တၢ်လၢထီၣ်ပှဲၤထီၣ်တၢ်မုာ်တၢ်ခုၣ် ကိးမံၤကိးကၢ်လၢလုၢ်ဒိၣ်ပှ့ၤဃ့ကန့ၣ် အိၣ်ဒီးပှၤအၢပူၤန့ၣ် အိၣ်ဒီး คนชั่ว ပှၤကညီလၢတဂ့ၤဘၣ်န့ၣ် ပှၤကညီအသူၣ်ဒဲးဘးသးဒဲးဘး သူၣ်အၢသးအၢန့ၣ် အဘျုးတအိၣ်နီတကဲးဘၣ်. တဲဒၣ်ထိၣ်သတြီၤ ဒ်သိးလၢ နဆူလီၤထံလၢ ဆွံၣ်အဂၤအချၢဃံ ဘိလီၤထံလၢဆွံၣ်အချၢဃံန့ၣ် နဘိလီၤတၢ်ဒီးဝဲ ဖျၢၣ်က့ၤဝဲဒၣ် တုၤဖျၢၣ်က့ၤဝဲဒၣ်, နဘိလီၤထံဒီးတဖျၢၣ်က့ၤဝဲထံဃီလီၤ. အန့ၣ်န့ၣ် တဖျၢၣ်က့ၤဝဲထံဃီ, အသးတထီၣ်နီတမံၤ, အန့ၣ်တၢ်စိၤတၢ်စီၤလၢအိၣ်ဒီးပှၤအၢပှၤစီၤန့ၣ် အသးတထီၣ်ဒ်သိးလၢနဘိလီၤထံလၢဆွံၣ်အချၢဃံ တဖျၢၣ်က့ၤဝဲထံဃီ, အန့ၣ် หลวงพ่อ หลวงปู่ တဲဖးလီၤဝဲဒၣ်ဒ်န့ၣ်, အန့ၣ်ယမ့ၢ်ကဲထီၣ်တၢ်လီၤဆိကမိၣ် ဒီတမံၤဒီး ဒီတမံၤဒီး ပနၢ်န့ၣ်အိၣ်ခံပၤ, နၢ်စ့ၣ်နၢ်ဆွဲ, နၢ်အိၣ်ခံပၤ, ပခီၣ်ပူၤန့ၣ်အိၣ်တပူၤ, နၢ်ခံပၤခီၣ်ပူၤအိၣ်တပူၤ, တၢ်မၤအသးဒ်န့ၣ်န့ၣ် ပနၢ်အိၣ်ခံပၤညါဒီး ပခီၣ်ပူၤတပူၤဒီး တၢ်နီၢ်ကီၢ်န့ၣ် ပကဘၣ်ကနၣ်တၢ်ရၤတကဲးမး, ပဘၣ်ကနၣ်တၢ်ရၤနဂ့ၤလၢနတိၤတၢ်တဲဒၣ်, လဲၤဂၤလဲၣ်ကနၣ်တၢ်ရၤနဂ့ၤတိၤတၢ်န့ၣ်ဂ့ၤအီၤ, ထီၣ်ဘၣ်တိၤတၢ်ရၤနဂ့ၤနကနၣ်တၢ်ဘၣ် အန့ၣ်ခီပညီကနၣ်တၢ်ရၤတကဲး ထီၣ်ဘၣ်တိၤတၢ်ရၤလဲၣ်, ခီပညီနမ့ၢ်တိၤတၢ်ဒီး ခီပညီကနၣ်ရၤနဂ့ၤတိၤန့ၣ်, တိၤတၢ်တဲတၢ်, မ့ၢ်န့ၣ်အကဲတၢ်နီၢ်ကီၢ် การให้ธรรมะชนะการให้ทั้งปวง และการรับธรรมะย่อมชนะการรับทั้งปวงเช่นกัน ธรรมสภา ตามที่มีพุทธบริษัทกลุ่มหนึ่งได้จัดพิมพ์หนังสือและทำซีดีฮวงโปภาคภาษาไทยขึ้นอีกในครั้งนี้ อาตมามีความรู้สึกยินดีและ